ကဲ ကဲ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤ, ပတိၢ်နီၣ်လီၤဘၣ်လၢ LPP Karen History လီၤလံနီၤ. ကဟဲတဲဘၣ်ဃးန့ၣ် သုပူလၢဖီတဖျၢၣ်တၢ်တနံၤညါအံၤနီၤ အဃိန့ၣ်န့ၣ် မိၤဆိဖါမ့ၢ်ဖါန့ၣ် ပကပာ်တီၢ်နီၣ်တဖီဖိခံဖီဖိနီၤ အဃိန့ၣ်ဒီး ပကဟဲတဲဘၣ်န့ၣ်နသုတၢ်ဃဲပူလၢဖီတဖျၢၣ်နီၤ. အဃိန့ၣ် တၢ်ဃဲပူဖီလၢတဖျၢၣ်အံၤန့ၣ်နီၤ အခီၣ်ထံးန့ၣ် အမံၤဝဲဒၣ်လၢ ဖါအီၣ်ဂ့ၤတဂၤ ဒီး ဖါတဲာ်နံၣ်တဂၤနီၤ, တဲာ်နံၣ်တပှၢ်. အဃိန့ၣ်န့ၣ်ကဲ တၢ်လၢဖါတဲာ်နံၣ်လၢဖါအီၣ်ဂ့ၤန့ၣ် အဃိန့ၣ်န့ၣ် ပကဟဲတဲဘၣ်ဃးဝဲဒၣ် ပူဖိတဖျၢၣ်အံၤနီၤ မ့ၢ်အလီၤနံၤနီၤ တၢ်မ့ၢ်သးဒ်မ့ၢ်ယၤဒ် တဲဒၣ်ဒ်မ့ၢ်တလီၤနံၤဧါ တလီၤနံၤဧါဒ် ယတသ့ၣ်ညါဘၣ် အဃိန့ၣ်နီၤ ပှၤတဲဂ့ၤယၤဒ်လီၤနံၤတပှၢ် အဃိန့ၣ်ဒီး ယတမၤယံာ်မၤမီၢ်ဘၣ်နီၤ ယကလဲၤတဲစးလီၤလၢ ဖါတဲာ်ဂ့ၤတဂၤ ဖါတဲာ်နံၣ်တဂၤ ဒီးဖါအီၣ်ဂ့ၤတဂၤနီၤ အဃိန့ၣ် တၢ်ဘျုးတၢ်ဖှိၣ်လၢမ့ၢ်ကနၣ်ဘၣ် တၢ်လၢပျၢၤန့ၣ် အဃိန့ၣ် မ့ၢ်ဘၣ်လၢအဖီတကကးန့ၣ် မ့ၢ်ကနၣ်ဘၣ်ဒီးကိး like ကိး share ကိး subscribe ဟ့ၣ်ဂံၢ်ဟ့ၣ်ဘါန့ၢ်ယၤယ့နီၤ အဃိန့ၣ် ခဲအံၤဒုး ပတမၤယံာ်မၤမီၢ်လၢၤဘၣ် ပကလဲၤတထံၣ်ဃီလၢ ဖါတဲာ်နံၣ်တဂၤ ဖါအီၣ်ဂ့ၤတဂၤနီၤ အဃိန့ၣ်န့ၣ် တၢ်ဘျုးလီၤ. တၢ်နၤ တၢ်တဲဝဲဒၣ်လၢညါ သဝီဖိအိၣ်ဝဲတဖျၢၣ်ဒီး အခါန့ၣ်သဝီဖိန့ၣ် ကအိၣ်ဝဲဒၣ်ဒူၣ် 20 30 ယဲနီၤ. ပှၤတဲဝဲဒၣ်ဖဲန့ၣ်တဘျီန့ၣ်ယါနီၤ ပှၤဝၤဒီမူဒီတကိးအိၣ်ဝဲဒၣ်ခံဂၤနီၤ. အဃိန့ၣ် ပှၤဒီမူဒီတကိးခံဂၤန့ၣ် တၢ်ကိးန့ၢ်အမံၤဝဲဒၣ်လၢ ဖါတဲာ်နံၣ်တဂၤ ဖါအီၣ်ဆူၣ်တဂၤနီၤ အဃိန့ၣ် ကဲတၢ်တနံၤနံၤယါနီၤ ပှၤမ့ၢ်ဖါတဲာ်နံၣ်တဂၤဒီး တဲထီၣ်ဝဲဒၣ်န့ၣ် တၢ်အံၤဒီး အိၣ်တၢ်အံၤဒီးဂီၢ်စူၤဒီးဂီၢ်ဆံးဒီးတၢ်အံၤ တၢ်ကျၢၣ်တၢ်ကူလီၤသးယဲ တဲဒၣ်ဒီး ဘၣ်လဲၤထီၣ်ပူၤဘၣ်လဲၤထီၣ်ကွၢ်လၢပှၢ်ပူၤထံၣ်ဧါဒီး တၢ်အံၤအိၣ်ဒၣ်တၢ်ကၢၣ်ပူၤတၢ်ကၢၣ်သးတပှၢ်. ခဲန့ၣ်တဘျီန့ၣ်နီၤ တဲဝဲဒၣ် ဘၣ်လဲၤကိးဝဲဒၣ်လၢ ဖါအီၣ်ဆူၣ်တဂၤတဲ ဒီးအဝဲလဲၤကိးလၢဖါအီၣ်ဆူၣ်န့ၣ် လဲၤကိးဝဲဒၣ်ဖါအီၣ်ဆူၣ်န့ၣ် ဖါအီၣ်ဆူၣ်အိၣ်ယၤ ဖါအီၣ်ဆူၣ်အိၣ်ဝဲ မတၤတဂၤလီၤ ဖါတဲာ်နံၣ်နၤလီၤဧါ. အဲ တမ့ၢ်ဘၣ်ဧၢ အဝဲတကိးခွါဧၢ ဒီးပအိၣ်ဒူပအိၣ်တၢ်လၢတဝီဒံၣ်တဝီပူၤအံၤ တၢ်ကၢၣ်သူတၢ်ကၢၣ်သးတပှၢ် တဲလီၤပလဲၤထီၣ်လၢပှၢ်ပူၤယၤဒီး တဲလီၤသးဘၣ်နၤဘၣ်နၤခံဂၤအံၤမး တဲဝဲ မ့ၢ်လဲၤလဲၤဒီး ပအိၣ်တဝီပူၤတဝီဖျၢၣ်အံၤဒီး ပဒီမူဒီတကိးအိၣ်ဝဲဒၣ်ခံဂၤလီၤဒီးအဃိန့ၣ်ဒီး ပမ့ၢ်ဘၣ်လဲၤတၢ်မံၤဝဲပကလဲၤခံဂၤလီၤမးအဃိန့ၣ်နၤ မၤယံာ်မၤနီၢ်သးတဂ့ၤ. ဖဲန့ၣ်ဒီးဖီၣ်လီၤထၢၣ် တဂၤဖျၢၣ်ဂၤဖျၢၣ် လၢခံကွၢ်ဂၤခိၣ်နီၤ အခါန့ၣ်န့ၣ် ဖိဒံဖိသၣ်လၢညါခါန့ၣ် သ့ၣ်ညါတဲလီၤနီၤ သုတမ့ၢ်လၢ ကီၢ်ဖးဒိၣ်အကၠီန့ၣ် တမ့ၢ်လၢအသုကၠီၤလၢ ကျိလၢပျၢ်သ့ၣ်တမ့ၢ်ဘၣ်နီၤ အဃိန့ၣ်မးလၢခံကွၢ်နီၤ အဂီၢ်ဆံးနီၤ အခါန့ၣ်ဒီး တဲယံာ်တဲနီၢ်တၢ်ဝံၤလီၤဒီး ဝံၤလဲၤဝဲဒၣ်လၢကီၢ်ခိၣ်န့ၣ်နီၤ လဲၤဝဲဒၣ်လၢကီၢ်ခိၣ်န့ၣ် လဲၤဝဲဒၣ်လၢကီၢ်ခိၣ်န့ၣ် နပှၤလဲၤတုၤဝဲဒၣ်လၢကီၢ်ခိၣ်လီၤဒီး တဲဝဲဒၣ် ဖါအီၣ်ဆူၣ်ဧၢ တဲဒၣ်ခါအံၤဒီး ပမ့ၢ်လဲၤကျဲတဘိဃီဒီး ဘၣ်ဖဲဖဲပတထံၣ်တၢ်ဖိတၢ်လံၤနီတမံၤဘၣ် တဲဒၣ် ပဘၣ်ခွဲးကျဲနီၣ်ဂၤဘိဂၤဘိဒီး ဒီးပကထံၣ်လိာ်ဘၣ်လၢ ပှၢ်ဖးဒိၣ်ပူၤဧၢ တဲဝဲ. ဒီးမ့ၢ်ကန့ၣ်သ့နၤ ခဲန့ၣ်တခါန့ၣ်ဒီး တီၢ်ပျၢ်ဘၣ်လံနၤ, တီၢ်ပျၢ်ဘၣ်လဲၤထီၣ်လၢန့ၣ် ကျဲဂၤဘိဂၤဘိန့ၣ် တကၠိၢ်ဖိန့ၣ်နၤ ပှၢ် ဘၣ်လၢဆီမံၤတဘ့ၣ်အိၣ်အိၣ်လီၤနၤ, အီၣ်အဲၣ်အဲၣ်အိၣ်, အီၣ်အဲၣ်အဲၣ်အိၣ်, ဖဲန့ၣ်ခါဒီး ဖါတဲာ်နံၤတဂၤဒီး နၢ်ဟူဝဲဒၣ်လၢ ဆီမံၤတဘ့ၣ်ကိးထီၣ်မုၢ်, ဒီးဖါအီၣ်ဆူၣ်တဂၤဒီး နၢ်ဟူဒၣ်လၢဆီမံၤတဘ့ၣ်ကိးမုၢ်, အဘူးထီၣ်လၢ ဖါအီၣ်ဆူၣ်အိၣ်ဝဲနီၤ, ဒီးဖါအီၣ်ဆူၣ်လဲၤဘူးလီၤဘူးလီၤဘူးလီၤဒီး အဟ့ၣ် ဘၣ်ဝဲဒၣ်ကွၢ်ဝဲဒၣ်လၢအခွါ ဖါတဲာ်နံၤတဂၤလဲၤထီၣ်လၢခီၣ်ထံးမုၢ်, ဝံၣ်ဘူးထီၣ်လံဘူးထီၣ်လံဘျီ မ့ၢ်ဖါအီၣ်ဆူၣ်တဂၤဒီး ပကတဲဘၣ်ဃးဝဲဒၣ်လၢဆီမံၤတဘ့ၣ်နီၤ တၢ်ဘူးလၢအအိၣ်တစဲးမးနီၤ အခးဝဲဒၣ်ဘၣ်မးနီၤ, အဃိန့ၣ် မ့ၢ်ဖါတဲာ်နံၤတဂၤဒီး အိၣ်ဝဲဒၣ်ယံာ်တစဲးလၢခးဝဲတဘၣ်ဘၣ်ဒ်သိးလၢ ခးဝဲတဘျီဃီခံဂၤန့ၣ်မးနီၤ, အဃိန့ၣ်ဒီး ဖဲန့ၣ်ခါန့ၣ် နပှၢ် နပညိၣ်လီၤခံကွၢ် ယၤပညိၣ်လီၤခံကွၢ် နခးဝဲဒၣ် ဆီမံၤတဘ့ၣ်န့ၣ် ခးဒၣ်ဆီမံၤတဘ့ၣ်ဒီး ဆီမံၤတဘ့ၣ်န့ၣ် ဘၣ်လီၤလီၤတဲာ်လီၤ ဝ့ၢ်ဖါတဲာ်နံၤန့ၣ် တဲာ်တပှၢ်တၢၢ်နၤ, တဲဒၣ် ဝ့ၢ်ဖါအီၣ်ဆူၣ် ဝ့ၢ်တကိးခွါဧၢ တဲဒၣ်လၢဆီမံၤတဘ့ၣ်ဒီး ယခးန့ၢ်လံနီၤ တဲဝဲ, ဒီးတကိးခွါတဲထီၣ်ဝဲဒီး ဝ့ ဖါတဲာ်န့ၢ်ဧၢ, ဒီးနအိၣ်ဖးယံာ်ဒ်ယၤ တမ့ၢ်လၢနအိၣ်ဘူးဒီး ယၤဒီးအိၣ်ဘူးဘူးကလီဒီး ယခးဘၣ်ဧဲ တဲဝဲဒၣ်. တမ့ၢ်နခးဘၣ်ဘၣ် ယခးဘၣ်လီၤ. ဖါတဲာ်န့ၢ်တဲလၢကိးပျံၤနၤ, တဲတဲခဲန့ၣ်ဒီး ပှၢ်ဖါအီၣ်ဆူၣ်တဂၤဒီးတဲဝဲတန့ၢ်လီၤ. မၤဘၣ် အၢ အိၣ်ဒီးနမ့ၢ်ခးန့ၢ်ဒီးခးန့ၢ်ဒီး မၤဘၣ်. ဒီးတမ့ၢ်ဘၣ်, ဖါအီၣ်ဆူၣ်တနံၤညါအံၤဒီး ပန့ၢ်ဆီမံၤတဘ့ၣ်အံၤဒီး ကဘၣ်ဖဲ1 ကံလိ 2 ကံလိနၤနီၤ. အဃိန့ၣ်ဒီး နၤလၢယၤဒုးဘၣ်က့ၤဖီအီၣ်လၢ ယမိၢ်ယပၢ်ဟံၣ်လီၤနီၤ. ဖါအီၣ်ဆူၣ်တဂၤဒီး တတဲအါနီတမံၤဘၣ်နီၤ. ဒီးမ့ၢ်က့ၤဒီးက့ၤဧါ, ဖဲန့ၣ်ဒီးအဝဲက့ၤန့ၣ် ဝဲက့ၤတုၤဝဲက့ၤ က့ၤဝဲန့ၣ်နီၤ တုၤလၢ ဖါတဲာ်န့ၢ်အမိၢ်ပၢ်ဟံၣ်န့ၣ်နီၤ, ကိးဝဲဒၣ်န့ၣ်, မိၢ်ပၢ်, ဝဲမိၢ်ပၢ် ဘၣ်လီၤဖိခွါ နလဲၤလၢပှၢ်ပူၤနဟးက့ၤလံ. တမ့ၢ်ဘၣ်တၢ်တနံၤညါန့ၣ် ယလဲၤကျ့ၣ်ကျီတဂ့ၤ တဲဝဲဒၣ်တနံၤညါအံၤဒီး ယန့ၢ်လၢ ဆီမံၤတဘ့ၣ်ဧါ ကအိၣ်1 ကံလိ 2 ကံလိနၤ တဲဝဲဒၣ်. မ့ၢ်ဧါ. ဖဲန့ၣ်ခါန့ၣ်တဘျီန့ၣ် တဲထီၣ်ဝဲဒ်န့ၣ်ဒီးလၢ ဖါအီၣ်ဆူၣ်တဂၤဒီးတဲထီၣ်ဝဲဒၣ် လၢအသးပူၤန့ၣ်မ့ၢ်နီၤ, တၢ်အံၤဒီးပှၤခး ဆီမံၤဘၣ်လၢယၤ တဲာ်န့ၢ်လၢအ တဲာ်န့ၢ်တတီၢ်နၤဝဲအံၤဒုး တဘၣ်ဘၣ်တမူတကိးဝဲဒုး မၤဘၣ်ဝဲနၤတၢ်အံၤဒုး တမူတကိး တမ့ၢ်လၢပှၤဟးဃုပှၤဟးဃုဝဲယၤဒုး ဘၣ် န့ၣ်နီၤ တဲယံၤတဲနီၣ်ဘျီဒုးဒီး ဖါတဲာ်န့ၢ်ဒီးဟ့ၣ်ဒုးလၢအမိၢ်ဆီန့ၣ်, ဟ့ၣ်ဒုးလၢအမိၢ်ဆီဒီး တယံာ်ဘၣ်မိၢ်ဒိလီၤနၤဒိလီၤ ဖီအီၣ်ဝဲဒၣ်ကသူကဖီၣ်န့ၣ်နီၤ, ဖီအီၣ်ဝဲတကၠိဖိန့ၣ်ဧါ ဒီးပှၤကွၢ်လီၤဝဲဒၣ်တပၢၤပူၤန့ၣ် ပၢနၢမူနၢစီနၢ အထံဒုထံဆၢမး ဖါတဲာ်န့ၢ်တဂၤနီၤ, ကွၢ်တကၠိဖိယါအံၤ ဘၣ်တၢ်န့ၣ် ဘၣ်လၢဟဲတစဲးတမှဲၤယဲနီၤ, တဲလီၤဝဲလံ, ဝဲခွါဖါအီၣ်ဆူၣ်ဧၢ တဲဒၣ်ဒီး ခဲအံၤဒုး ယမိၢ်ယပၢ်ဒုးမၤဘၣ်လၢ အဖီအီၣ်ကသူပူၤပာ်လၢပအီၣ်တၢ်ပူၤတၢ်ဟဲဒီးတဘူၣ်အါဟါက့ၤဘၣ်, ခဲအံၤဒီးအိၣ်ခိးယၤလၢဟံၣ်နီၤ တဲဝဲဒၣ် ယကလဲၤပူၤ ယကလဲၤပှ့ၤအီၣ်ဆိ ကိၣ်ဖိနၤဒုဖိ ပမ့ၢ်အီၣ်မ့ၤအီထံမ့ၢ်ဝံၤဘျီန့ၣ် ဒီး ပကအီၣ်ဘျါလၢပထးခိၣ်မးနီၤ, အခါန့ၣ်တဘျီန့ၣ်ဒီး တဲယံၤတဲနီၣ်တၢ်ဘၣ်, အိၣ်မိၢ် တဲဒၣ်ဒီး အိၣ်ခိးယၤနီၤ နသုမ့ၢ်အီၣ်မ့ၤအီထံဒီး ယကလဲၤပှ့ၤအီၣ်ဆိကျိၣ်ဖိ ကိၣ်ဖိနီတစဲးတမှဲၤ တဲဝဲဒၣ် အမိၢ်စံးလီၤန့ၣ်ဒီး ဖိခွါဧၢ, ဖါတဲာ်န့ၢ်ဧၢ, ခဲအံၤဒီးနလဲၤပှ့ၤအီၣ်ကိၣ်ဖိတစဲးဖိဒီး မ့ၢ်နကျိၣ်နစ့အိၣ်ဧါ, အမိၢ်အိၣ်ဝဲဒၣ်ဒီး ပကျိၣ်ပစ့မ့ၢ်တအိၣ်ဘၣ် ပကလဲၤလၢစဲးပူၤလဲၤမၤမတၤဒ်လဲၣ် လဲၤမၤပျုၤလီၤဒီး ဖဲန့ၣ်ခါဒီး အဝဲတဲလီၤလၢအမိၢ် မ့ၢ်ကမၤဆိစ့ဘၣ်ဒီး, ဒီးအမိၢ်လဲၤဟံးန့ၢ်လၢထၢၣ်ပူၤလီၤ မိၢ်ဟ့ၣ်ဒုးန့ၣ် တဲယံၤတဲမီၢ်ဝဲနီၤ, တဲဒီးမုၢ်ကဒီးဖိခွါဒီး တဲလၢအကျိၣ်စ့အိၣ် မ့ၢ်လဲၤလၢစဲးပူၤဒီး ခဲအံၤဒီး ဃ့လၢအမိၢ်စ့လီၤလံ, ဒီး တဲယံၤတဲနီၣ်ဘၣ်ဝဲလဲၤန့ၣ်နီၤ, အဝဲလဲၤလီၤဒုး လဲၤလဲၤလဲၤတုၤလၢစဲးဖးဒိၣ်ပူၤန့ၣ်ယါ နပှၢ်ဝဲတဂၤန့ၣ်နီၤ, လၢအတဲနံၣ်ဘၣ် လၢအတဲဂ့ၤဘၣ်န့ၣ် မ့ၢ်လၢပှၤဟံၣ်တဖျၢၣ်န့ၣ် အိၣ်တနၣ်ရံၣ်ခံနၣ်ရံၣ်မးတကးနီၤ, တုၤလၢမုၢ်ဘၣ်လီၤမးနီၤ ပှၤကၠိန့ၣ်မ့ၢ်နီၤ ပှၤတဲဂ့ၤယါန့ၣ်မ့ၢ်နီၤ, အခါန့ၣ်တဘျီန့ၣ် အမိၢ်တဂၤဒီးလၢအပၢ်တဂၤ ဖီအီၣ်မ့ၤဖီအီထံဝံၤလံနနီၤ, အိၣ်ခိးလၢအဖိခွါဖါတဲာ်န့ၢ်တဂၤဒီး အိၣ်ခိးဝဲန့ၣ် အိၣ်ခိး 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 အိၣ်ခိး, အိၣ်ခိးလၢပူၤကိးပံၤ နတၢ်အံၤဒုးတၢ်တဟးက့ၤလၢၤဘၣ်န ပှၤအိၣ်ခိးတကဲလၢၤန, တဲလီၤဝဲန့ၣ် ပှၢ်ဒီး ဖိဒိၣ်ခွါဖါအီၣ်ဆူၣ်ဧၢ တဲဒၣ်ခဲအံၤဒုး ပအိၣ်ခိးတမူတကိးဒုး အိၣ်ခိးတကဲလၢၤဘၣ် တၢ်အံၤဒုး ဘၣ်အီၣ်မ့ၤအီထံလီၤ, ဒီး နအိၣ်ခိး ယတကိးခွါလီၤ, အိၣ်ခိးတကဲလၢၤဘၣ်, ဖဲန့ၣ်ခါန့ၣ်န ဖါအီၣ်ဆူၣ်တဂၤဒီး အီၣ်ဆူၣ်အံၤလီၤဒီး ပှၢ်ဝဲန့ၣ် အီၣ်ဆူၣ်တပှၢ်န့ၣ် ဃုသးတတီၤလီၤခံတလီၤလီၤ အီၣ်ဝဲလၢ ဆီညၣ်တဘ့ၣ်ခံဘ့ၣ်ဒီး အီၣ်ဝဲလၢ ပှၤန့ၣ် မၤယံာ်မၤနီၢ်ဝဲနၤ ဒီးအီၣ်မ့ၤအီထံအဒီမူဒီကီး ဖိဒိၣ်ကၢ်လံၤသၢဂၤန့ၣ်လီၤ အီၣ်ဝဲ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 တကၠိဖိန့ၣ်ဧါ နပှၢ် မုၢ်ဂၤဒီးနတပာ်န့ၢ်နဖိခွါဖါတဲာ်န့ၢ်အီၤ တဲဝဲ, အပာ်န့ၢ်မ့ၢ်တဲဝဲဒၣ် လၢတပၢၤပူၤန့ၣ် အိၣ်မူ အိၣ်ဖိဒၣ်အခိၣ်သၣ်ဃံ တလိၣ်ဖိဒီးခံတလိၣ်ဖိမးတဲဝဲ, အီၣ်ကၢ်န့ၣ်ဧါတဲဝဲ, ဖဲန့ၣ်ခါန့ၣ်န့ၣ် အီၣ်မ့ၤအီထံနီၤ အီၣ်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 တဲယံာ်တဲမီၢ်တၢ်ဝဲ, တဲတကိးလီၤဝံၤလီၤဒုးဒီး အီၣ်ဝဲဝံၤလီၤဒုး, အိၣ်ဝဲန့ၣ်, မ့ၢ်ခွဲးလီၤနၤဒ့ခံဂၤ မ့ၢ်ခွဲးလီၤ မဲဧါနီၤ, အကဆိကတ့ယၤမ့ၢ် ဖဲန့ၣ်တကၠိဖိန့ၣ် အိၣ်ခိးဝဲဒၣ် ဖါတဲာ်န့ၢ်ဒၣ်နီၤ, တကိးတဲလီၤလံ တၢ်အံၤဒုးဝဲမုၢ်ဂၤဧၢ ဖါတံၢ်ဧၢ, တၢ်အံၤအိၣ်ခိးဘူးအိၣ်ခိးတကဲလၢၤမုၢ် အိၣ်ခိးကွၢ်မး အိၣ်ခိးကွၢ်တုၤလၢဟးက့ၤယါဒၣ်, အမုၢ်ဂၤတဲ, ဖဲန့ၣ်ခါန့ၣ် အဝဲတမၤယံာ်မၤနီၢ်ဘၣ်ဘၣ်နီၤ, အဝဲလဲၤကွၢ်လၢတပှဲၤပူၤန့ၣ် လဲၤကွၢ်တပှဲၤပူၤန့ၣ် ဒီးပှၤ လဲၤကွၢ်တပၢၢ်ပူၤလီၤဒုးယၤ အဝဲအိးထီၣ်ဝဲတပၢၢ်ပူၤဒီး တၢ်အိၣ်ခိၣ်ဘၣ်ဃံတလိၣ်, ဒီးအခံတလိၣ် ယပာ်မုာ်လီၤတဲဒီးပှၤတၢၢ်နၤ, အဝဲနံၤဝဲန့ၣ် ဘၣ်ပိာ်ဝဲ တဲထီၣ်လၢဖးပူၤန့ၣ်မ့ၢ်နီၤ, တၢ်အံၤဒုးဒီး ဆီမံၤဆီမံၤဒီဘ့ၣ်, ယအိၣ်ဘၣ်ယခးန့ၢ် တဲဝဲလၢအခးန့ၢ် တဲညံလၢကိးပံ, ပာ်လီၤပာ်လၢစုဒိၣ်စုထီ စုတီန့ၣ်မ့ၢ်နီၤ, အဃိန့ၣ်လၢအမိၢ်ပၢ်မဲာ်ညါန့ၣ် တဲဃံတဲန့ၢ်နၤ တဲကွၢ်တပှၢ်တကိးခွါဒီး, မ့ၢ်ဘၣ်လၢပှၤဟးဃၢၤဒီး တၢ်အံၤဒီး ယကမၤ တကၠိဖိယဲတဲဝဲ, တၢ်အံၤဘၣ်လၢတမူတကိးအံၤ တဲလီၤဝဲတၢ်အံၤ, ခဲန့ၣ်ခါန့ၣ် အဝဲနံၤနံၤန့ၣ် အဝဲက့ၤထီၣ်တၢ်မဲာ်ညါနၤ တကၠိဖိလီၤန့ၣ် ပကတဲတမုာ်ဘၣ်လီၤလံနီၤ, အဝဲ တကိးခွါဖးတဲန့ၢ်တဂၤဒီး ဟးက့ၤလံနီၤ, ဟးက့ၤဟးက့ၤကၠီၤကိၣ်ဖိ, မ့ၢ်တလိၣ်ဖိခံလိၣ်ဖိ မ့ၢ်ကိၣ်ဖဒီးကန့ၣ်မ့ၢ်နီၤ, ဒီးဟးက့ၤန့ၣ် ကိးဒၣ်မိၢ်ပၢ်, ဝဲမိၢ်ပၢ်ဧၢ, တၢ်ယဟးက့ၤတုၤလံဧါ, ဒီးအဖိခွါဒီးနၤတဂၤအံၤဒီး နလဲၤဘူးနလဲၤတၢ်ဒီးဖးယံာ်ကံဒီးလၢ နတကိးခွါဒီးအိၣ်ခိးနီၤလၢကိးပံဒီး နၤတဂၤအံၤ တမ့ၢ်ဘၣ်မ့ၢ်နတဲဒၣ်ဒီး မိၢ်ပလဲၤဒၣ်လံန့ၣ် ဘၣ်တဲမုၢ်တဲတကိး တမုၢ်တကိးအိၣ်ယံၤမ့ၢ်တဲဒၣ်ဒီး ပလဲၤပူၤပလဲၤပှဲၤအီၣ်ဒၣ်ဒီး ဘၣ်တဲစဲးတမှဲၤဖိတဲဝဲ, ကန့ၣ်ဟီဒီး အမိၢ်တဲ နတအီၣ်မ့ၤအီထံအီၤတဲဝဲ, ဒီးမိၢ်ယက့ၤထီၣ်အီၣ်မ့ၤအီထံဧါဒီး အဝဲက့ၤထီၣ်န့ၣ် နက့ၤထီၣ်တုၤလၢဟံၣ်ဘျီန့ၣ် အဝဲက့ၤကွၢ်တပၢၢ်ပူၤလံ, အမိၢ်အပာ်န့ၢ်ဝဲဒၣ်အခိၣ်သၣ်ဃံတလိၣ်လၢ အထံတစဲးတမှဲၤလၢအခံထိးတလိၣ်လီၤနီၤ, ဒီးကွၢ်လီၤဝဲန့ၣ် မိၢ်ပၢ်ဧၢ, ကၠီလီၤ ဆီမံၤညၣ်ဒီးတကံလိဖိခံကံလိဖိဒီး ဒီဘ့ၣ်နၤဒီးတဲဒၣ်ဒီးကၠီလီၤ နသုအီၣ်ဒၣ်ယိၣ်ယၤလဲၣ်နၤ, နသုပာ်တ့ၢ်ယၤဖဲသးဝဲဒၣ်အခိၣ်သၣ်ဃံတဖျၢၣ်လၢအခံတလိၣ်လၢတဲဝဲ, လၢတကိးခွါဒီးတဲထီၣ်ဝဲလံ ဝဲမုၢ်ဂၤဧၢ, တၢ်လ့ၣ်သိးဝဲဘၣ်သးကဲဝဲဒၣ်မိၤဆူမိၤဆိတဲသးယလီၤ, ဝဲဘၣ်သးကဲလၢအဝဲဒၣ်ဝဲခးလၢဖျဲးဝဲခးလၢတီန့ၣ်မ့ၢ်နီၤ အဃိန့ၣ်န့ၣ် အဘၣ်အီၣ်ဝဲဒၣ်ဖဲသးလၢ အခိၣ်သၣ်ဃံတဖျၢၣ်ဖိလၢအခံတလိၣ်လီၤ ဒ်သိးစုတီန့ၣ်မ့ၢ်တဲဝဲဒၣ် ဘၣ်ဖဲဖဲန့ၣ်ဒီး အဝဲဆဲးတရၣ်လီၤသးနၤ, ဖးတဲန့ၣ်နီၤ ဖးတဲန့ၣ် ဆဲးတရၣ်လီၤသးလံနၤ, ဆဲးတရၣ်လီၤသးတဘျီဒ်ယၤ လၢအမိၢ်တဲလီၤန့ၣ် နနၢ်ဟူဧါန့ၣ် ဒ်သိးနတကိးခွါန့ၣ် တဲန့ၢ်လီၤနထဲဧါ, တဲနၤန့ၣ် နနၢ်ဟူဧါန့ၣ်, နၢ်ဟူဧါတဲဝဲ, ဖဲန့ၣ်အပှၢ် ဒီးယကအီၣ်မ့ၤအီထံလီၤ, အဝဲပာ်ဆူၣ်အသးစဲးမ့ၢ်နီၤ, ဆိကမိၣ်သးဒီး ဘၣ်သးဖျဲးမ့ၢ်နီၤ, ဘၣ်သးခးတီယဲန့ၣ်မ့ၢ်နီၤ, ဘၣ်သးမံၤဒိၣ်သၣ်ဒိၣ်ယဲန့ၣ်ဒီး ဒီးဘၣ်သးဖျဲးယဲန့ၣ်န့ၣ်, ခဲန့ၣ်တဘျီန့ၣ် နအီၣ်မ့ၤဝဲလၢယၤ တကိးခွါန့ၣ် အိၣ်ခိးန့ၣ်, တကိးခွါအိၣ်ခိးအိၣ်ခိးအိၣ်ခိးယၤ တဲထီၣ်ဝဲဒၣ်တကိးခွါန့ၣ် ဖးအီဆူၣ်ဧၢ ဖးအီဆူၣ်နၤယၤ ပှၢ်ယကတဲဘၣ်နၤနၤ, နကတဲမနုၤဒ်လဲၣ် တကိးခွါတဲလီၤဝဲဒၣ် နထံၣ်ဒၣ်န့ၣ်မ့ၢ် တဲဝဲဒၣ်, ယၤန့ၣ် ယခးဒၣ်စုတီတတီ နထံၣ်လီၤမ့ၢ်ယၤ, နထံၣ်ဒၣ်န့ၣ်ဖဲဘၣ်လံနဟူဧါ မ့ၢ်ယထံၣ်နစုတဲဝဲဒၣ်, နမ့ၢ်ထံၣ်ဘၣ်လၢယပၢ်န့ၣ်မးတဲနၤ တကးလီၤ ယကတဲပၠးနၤ အဂ့ၢ်ကျိၤနီတစဲးမ့ၢ်တဲဝဲ, နကတဲပၠးအဂ့ၢ်ကျိၤမ့ၢ်လၢတဲလၢတဲဝဲ, အဟးတမ့ၢ်ဘၣ်လီၤဘၣ်စးဘၣ် ယကတဲဘၣ်နၤမ့ၢ်နီၤ ဖဲဖဲသိးဝဲဒၣ်ယပၢ်တဂၤဒုးမ့ၢ်နၤ လဲၤလၢပှၢ်ဒိၣ်ပှၢ်ပူၤန့ၣ်ဧါနၤ အဝဲလဲၤကၠီၤခံကွၢ်တခိၣ်လီၤနီၤ, အခးဝဲဒၣ်ခံကွၢ်သၣ်တဖျၢၣ်လီၤ ယကတဲပၠးနၤမ့ၢ်တဲဝဲ, အခးလၢအထိၣ်လဲၤဝါ13ဘ့ၣ်န့ၣ်နီၤ အတၢ်ဘၣ်တထံၣ်ဃီန့ၣ် လီၤတဲာ်တိၢ်တဲဝဲဒၣ်, မ့မ့ၢ်ယၤန့ၣ်ကွၢ် နဆိကမိၣ်ကွၢ်ဒီး ပပၢ်ညၣ်တညၣ်န့ၣ် ထံၣ်ဒၣ်လၢအဖိခွါ ဖးတဲန့ၢ်အံၤန့ၣ် ထးမဒါလီၤ. နမ့ၢ်ထံၣ်ဘၣ်လၢပၢ်မးတကးလီၤ. မ့ၢ်ဝဲလဲၣ်နၤ, ဖးဟီဆူၣ်စးထီၣ်ဝဲ, တမ့ၢ်ဘၣ် တဲဝဲဒၣ်, ယကစးကွၢ်မ့ၢ် နပၢ်ထံၣ်နီၤ အိၣ်ဖါတံၢ် ဒ်သိးနဖိခွါတဲဝဲဒၣ်န့ၣ် မ့မ့ၢ်တမ့ၢ်ဧါ တဲဝဲဒၣ် ထိၣ်လၢၤဝါ 13ဘ့ၣ်နခးထံၣ်လီၤတဲာ်တိၢ်မ့ၢ်ဝဲလဲၣ်နၤ မ့ၢ်ဝဲသ့ မ့ၢ်ဝဲသ့, မ့ၢ်ဝဲလၢနၤ ယပၢ်တဲပၠးယၤယဲ ယတဲဒၣ်လၢညါခါန့ၣ် နလဲၤလၢယပၢ်မ့ၢ်ယၤ ယလဲၤနပၢ်မုၢ်, ယပၢ်တဲဝဲဒၣ် ထိၣ်လၢၤဝါ13ဘ့ၣ်န့ၣ်, အဖီအီၣ်ဝဲဒၣ်န့ၣ် အအီၣ်ဝဲတမီၤလီၤမုၢ်တဲဝဲ, လၢအပၢ်တဲလၢၤဘၣ် အပၢ်သဲလၢၤဘၣ် အပၢ်အိၣ်ဝဲဃဲ, ဖဲန့ၣ်ဘျီဒုဒီး မၤယံာ်မၤနီၢ်သးဘၣ်နီၤ, အိၣ်ဝဲဒၣ်တနံၤနံၤနၤ အသုဒိၣ်ထီၣ်လံနီၤ အဃိန့ၣ်ဒီး အသုလဲၤမၤလၢဃုာ် လဲၤမၤလၢစ့ၤ ဘၣ်လၢ သုဘၣ်ကိးနီၢ် ပူၤဘၣ်ကိးနီၢ်လံနီၤ ခါန့ၣ်ဒီး အသုလီၤဒိၣ်ထီၣ်လံနီၤ, ဖဲန့ၣ်တၢ်န့ၣ်နၤ ပှၤမၤယံာ်မၤနီၢ်သးဘၣ်နၤ ပှၤ တၢ်တဲအီၤဖဲန့ၣ်တဘျီန့ၣ် ဖး ဖးအီၣ်ဆူၣ်တဂၤနီၤ အဃိန့ၣ်ဒီး မ့ၢ်ဘၣ်မတၤဒ်လဲၣ် တသ့ၣ်ညါဝဲ, အအိၣ်ဒၣ်လၢအကျီၢ်ဖိတဒုယဲနီၤ အကျီၢ်ဖိတဒုန့ၣ်ဒီး ဘၣ်ပျးလၢအမိၢ်ယဲဒုးမၢ်နီၤ, ခါန့ၣ်န့ၣ် ပှၤ မၤယံာ်မၤနီၢ်သီ အိၣ်ဝဲဒၣ်န့ၣ် တၢ်အံၤဒုး ယကျီၢ်တဒုအံၤဒုး ဘၣ်စးဘူၣ်ဘၣ်စးကွၢ်ထံၣ်ဧါဒီး တၢ်အံၤဒုး မ့ၢ်အမ့ၢ် အဒၢလီၢ်လံဒီးတခါအံၤဒီး မ့ၢ်အအိၣ်ဖျဲၣ်လီၤဒုးကဘၣ်လၢအမိၢ်အဖး နဆိကမိၣ်ဝဲဆိကမိၣ်ဝဲဒီး မ့မ့ၢ်ယၤကစၢ်န့ၣ်မၢ် နတဲလီၤဝဲဒၣ်ဒီး ယဘၣ်ပာ်လၢအဖးမၢ်နၤ, မ့ၢ်ကဲလၢအဖးဒုး တၢ်အံၤဒုး ယမၢအီၣ်ဒုးမုာ်ဒိၣ်ကဲနၤ တဲဝဲဒၣ်. ဖဲန့ၣ်ခါန့ၣ် နဘၣ်ဝဲဒၣ်လၢပှၤဖုပှၢ်ဒိၣ်ဖုပှၢ်အိၣ်ဝဲတဂၤနီၤ, အဟဲဝဲဒၣ်ပူၤဟဲဒၣ်လၢကျဲန့ၣ် နထံၣ်ဘျီလၢ ဖးအီၣ်ဆူၣ်အဟံၣ်ယဲန့ၣ်မၢ်နီၤ, အဃိန့ၣ်ဒီး တိၢ်နီၣ်ယဲန့ၣ်ဒီးကိးဝဲဒၣ်န့ၣ် ဖးအီၣ်ဆူၣ်, အီၣ်ဆူၣ်အိၣ်ချ့ မၤမနုၤဒုလီၤ, တမၤနီတမံၤဘၣ် ဖိ ဖါတံၢ်ဖါတံၢ် ယကစးဝံကစးတၢ်တမံၤဧါ တဲဝဲ, ဒီးဖိဒိၣ်ခွါကစးမတၤဒုလဲၣ်နၤ တမ့ၢ်ဘၣ်ယအိၣ်ဒၣ်တဂၤအံၤမၢ်နၤ, ဒီးယကျီၢ်တဒုအံၤဒီး အဒၢပူၤအဒၢလီၢ်လံ နကွၢ်တူၢ်နကွၢ်န့ၢ်အထံၣ် မ့ၢ်ဒီးအံၤ, ဒီးမ့ၢ်အဖးလီၤန့ၣ် မ့ၢ်ကဖးလီၤလၢအဖး မ့ၢ်အမိၢ်ဧါ ယတသ့ၣ်ညါဘၣ်အဃိန့ၣ် နကွၢ်စူၤနကွၢ်စၢၤန့ၢ်အထံၣ် အဲၣ်ဒိးသ့ၣ်ညါယဲ တဲဝဲဒၣ် မ့ၢ်ယကကွၢ်န့ၢ်ထံၣ်နီၤ, ဖဲန့ၣ်ခါန့ၣ် နဝၤဖုပှၢ်တဂၤကွၢ်ပူၤကွၢ်ဝဲဒၣ်န့ၣ် တဲလီၤလံ, ဖးအီၣ်ဆူၣ်ဧၢ တဲဒၣ်လၢနကျီၢ်မိၢ်ဒၢတဒုအံၤဒုး တဲဝဲဒၣ်, အမ့ၢ်အိၣ်ဖျဲၣ်ဒုး ကအိၣ်ဖျဲၣ်လၢအမိၢ်မၢ် တဲဝဲဒၣ်, အမ့ၢ်ဝဲလဲၣ်နၤ တဲဝဲဒၣ် ဖါတံၢ် အမ့ၢ်ဝဲမ့ၢ်ဝဲဖဲန့ၣ်ခါန့ၣ် ဖးအီၣ်ဆူၣ်ဒီးအဝဲ အဘၣ်သူၣ်အသးတမၢယုၢ်ဘၣ်နီၤ အဃိန့ၣ်ဒီး အဝဲလၢကိးလၢအဖါ, အတၢ်ဟဲဟဲထီၣ်လၢအဖါ, ကဲထီၣ်လၢအမိၢ်မၢ်နီၤ အဃိန့ၣ်ဒီး တကၠိၢ်ဖိလီၤန့ၣ် တဲဝဲဒၣ်ဒီး တၢ်အံၤဒုးတဘၣ်ဘူးတဘၣ်လၢၤဘၣ် တၢ်အံၤဒုးဘၣ်လၢလဲၣ်, ယတကိးခွါလၢဖါတဲန့ၢ်အိၣ်ထံၣ်ယၤဒီး မၤယံာ်မၤနီၢ်ဘၣ်နၤ တကၠိၢ်ဖိန့ၣ် ဖါတဲန့ၢ်ဂၤလၢဘၣ်ပျးလၢ ပှၤကိးဘူးပှၤကိးဂဲၤဒီး ဘၣ်လဲၤတိၢ်နီၣ်ဝဲဒၣ်လၢ ဖးဟီၣ်ဆူၣ်အဟံၣ်ယဲနီၤ, ခဲန့ၣ်ခါန့ၣ် အဝဲကိးလီၤ ဝဲတကိးခွါ, ဝဲတကိးခွါ ဖါတဲန့ၢ်, ဘၣ်လီၤ, ဟဲလံအိၣ်ကၠွဲၣ် ဟဲလံအိၣ်ကၠွဲၣ်, ဖဲန့ၣ်ခါန့ၣ် ဖါတဲန့ၢ်အလဲၤဝဲလၢဖးဟီၣ်ဆူၣ်အဟံၣ်န့ၣ်နီၤ တမ့ၢ်ဘၣ် တဲဒၣ်ဒီး ဖးဟီၣ်ဆူၣ်ဧၢ နၤတဂၤအံၤဒီး ပှၤ ယဆိကမိၣ်ယဆိကမိၣ်သးနၤတဂၤအံၤဒီး မ့ၢ်မၤသးလၢနကွၢ်တူၢ်နကွၢ်ဘၣ်စဲးနမ့ၢ်ကွၢ်န့ၢ်တၢ်ထံၣ်မး ကွၢ်မတၤဒ်လဲၣ်, ပခွါတဲလီၤ ကွၢ်န့ၢ်ကျီၢ်တဒုဒ်ဧါ, ခဲခါအံၤနအဒၢလီၤမး မ့ၢ်အကအိၣ်ပူၤကအိၣ်ဖျဲၣ်လၢ အမိၢ်အဖါ, နကွၢ်န့ၢ်အကၠိၢ်ဖဲန့ၣ် ပှၤ ဖါတဲန့ၢ်ဒီး အဝဲဆဲးတရၣ်လီၤဘၣ်ဒ်သိးလၢတရူးတရၣ် အဝဲကွၢ်တၢ်သ့ယဲန့ၣ်မးနီၤ, အဃိန့ၣ်ဒီး ဖဲန့ၣ်တဘျီန့ၣ်န့ၣ် အဝဲကွၢ်န့ၣ် ကွၢ်ခိၣ်ထံၣ်ခံထံၣ် ခီၣ်တထံၣ်ခံပူၤတထံၣ် ကွၢ်ဝဲကပၤကပူၤကပၤကွၢ် တကၠိၢ်ဖိန့ၣ် တဲလီၤဝဲလံနၤ ပှၤ တကိးခွါဖးဟီၣ်ဆူၣ်ဧၢ တဲဝဲဒၣ်ခါအံၤဒုး နကျီၢ်တဒုဒုးမ့ၢ်အိၣ်ဖျဲၣ်လီၤဒုးနၤ ခဲခါအံၤဒုး ကအိၣ်ဖျဲၣ်လၢအဖါ တဲဝဲဒၣ်, နတၢ်အံၤဒုး အမ့ၢ်ဝဲလဲၣ်နၤ တဲဝဲဒၣ်, ဒီး ဖါတံၢ်အိၣ်တဂၤဒီး ဟဲကွၢ်ပူၤဟဲကွၢ်န့ၢ်ယၤဒီး တဲဝဲဒၣ်လၢကအိၣ်ဖျဲၣ်လၢအမိၢ်, နတဲဒီးအိၣ်ဖျဲၣ်လၢအဖါမ့မ့ၢ်ယၤ တဲဝဲဒၣ်, အါ ဒီးတကိးခွါဧၢ နၤတဂၤအံၤဒီး လၢပဂီၢ်စူၤပဂီၢ်ဆံးခါ ပဒီမုၢ်တီတကိးဖးယုၢ်ဖးယံာ်လံ တဲဒၣ်ဒီး နတပူၤနတနာ်အီၣ်ဝဲယဲလဲၣ် မ့ၢ်ယၤဒီး နပိာ်လၢသးခံဒီးယၤ နသ့ၣ်ညါယဂ့ၢ်ယကျိၤလီၤတမ့ၢ်ဧါ အမ့ၢ်ဒုးအမ့ၢ်ဧါ တဲဝဲဒၣ်, မ့တမ့ၢ်အမၤဒ်အံၤ ဖါတဲန့ၢ်တဲလီၤလံ, ပလီလီၤသးဘုတဂၤတနၤ တဲဝဲဒၣ်, တဂၤယဲၢ်နၤဝံၤလီၤ နမ့ၢ်တနာ်ဘု မ့ၢ်တနာ်အီၣ်ဝဲ, မ့ၢ်ဘၣ်လၢအခါလၢ ပှၤဝံ ပှၤတီၢ်လီၤဘုအခါန့ၣ် ဆၢကတီၢ်အခါန့ၣ်န့ၣ် အမ့ၢ်အိၣ်ဖျဲၣ်တပှၢ်တၢၢ်န့ၣ် ပလီလီၤသးဘုတဂၤယဲၢ်နၤဝံၤလီၤ တဲဒၣ်, မ့ၢ်မၤကန့ၣ်ဒီးကန့ၣ် သ့လီၤ တဲဝဲဒၣ်, ဘၣ်နီတမံၤအီၤမ့ၢ်ကနီၤ, ခဲန့ၣ်ခါန့ၣ် နၤက့ၤလၢဟံၣ် ယၤက့ၤလၢဟံၣ်လံ, ဘၣ်လၢအခါလီၤလံနၤ ဘၣ်လၢပူၤ ဘၣ်လၢအခါလၢ ပှၤဝံဘု ပှၤဝံနၢ် ပှၤတီၢ်လီၤဘုလၢအခါန့ၣ်လီၤ, ပမ့ၢ်ဖးဟီၣ်ဆူၣ်တဂၤနီၤ ပှၤ အကျီၢ်တဒုန့ၣ် နအိၣ်ဘူးအိၣ်ဖျဲၣ်ဒီး တၢ်ဘၣ်လၢအမိၢ်ဒီး တၢ်ဘၣ်လၢအမိၢ်ဘျီဒုယၤ ပှၤတဲလီၤဝဲလံ, မ့ၢ်ယတကိးခွါဒီးလံၣ်ဘူးလံၣ်ယၤဒီး ယကဘၣ်န့ၢ်အီၣ်ဘုသးတတီၤနၤတဲဒၣ်, ခဲန့ၣ်ခါန့ၣ်ဒီး မၤယံာ်မၤနီၢ်သးဝဲနၤ, အဝဲဆိကမိၣ်သးလၢအကလဲၤ ကွၢ်ဝဲဒၣ်အတမူတကိးဖါတဲန့ၢ်တဂၤမ့ၢ်နီၤ ကလဲၤဘူးကလဲၤကွၢ်ဒီး မၤတဘူမၤတဘၣ်ဒီး ဖါတဲန့ၢ်တဂၤဒီး ဘၣ်လၢ ဟဲဟးလၢအအိၣ်ယံၤမးဒ်န့ၣ်နီၤ, ဟဲဝဲဒၣ်ဒ်န့ၣ် ဟဲဝဲဟဲဝဲလီၤလီၤ ဒီးပှၤတဲဒၣ် ဖးတဲာ်န့ၣ်ဧၢ ခါအံၤဒုးနကဘၣ်ဟ့ၣ်ဒု နကဘၣ်ဟ့ၣ်ဒုယၤ ဘုယဲၢ်နၤလီၤ ဒီးဘၣ်ဟ့ၣ်ဒုနၤ ဘုယဲၢ်ပူၤ ဘုယဲၢ်နၤကလဲၣ်နၤ, တဲဒၣ်ဒီး နကွၢ်သကွၢ်ထံၣ်ယဲတဲဒၣ်, နတဲယၤလၢယကျီၢ် မိၢ်ဒုးမ့ၢ်အိၣ်ဖျဲၣ်န့ၣ် ကအိၣ်ဖျဲၣ်လၢအဖါမ့ၢ်ယၤအံၤ ခါခါန့ၣ် အအိၣ်ဖျဲၣ်လၢအမိၢ်လံနထံၣ်ယၤတဲဝဲ, တမ့ၢ်ဘၣ် တမ့ၢ်ဘၣ် ယတနာ်အီၣ်ပူၤ ယတနာ်အီၣ်နၤနီတစဲးဘၣ်တဲဝဲ, နမ့ၢ်တနာ်အီၣ်ဘၣ်ဒီး နကွၢ်သပူၤ နကွၢ်သကွၢ်ထံၣ်မးတဲဝဲ, ဖဲန့ၣ်ဒီး အဝဲတနာ်အီၣ်ပူၤ တနာ်အီၣ်တၢ်တပှၢ်တၢၢ်နၤနီၤ လၢဖးတဲာ်န့ၣ်န့ၣ် လံၤတက့ၢ်နၤ ပှၤဂၤန့ၣ် ပှၤတဲာ်ညါလီၤ တဲာ်ညါလီၤ တုၤလၢအန့ၣ်နၤ တန့ၢ်ဘၣ်ဒုးဘၣ်အသူၣ်အသးတမုာ်ဘၣ် ဆိကမိၣ်နီၤ, ပှၤတဲာ်ညါလီၤတပှၢ်တၢၢ်တဂၤန့ၣ် အမဲာ်သၣ်န့ၣ်ဧါ, လံၤတက့ၢ်ကၠီၣ်ဂဲၤမဲာ်နၤ ပှၤတဂၤန့ၣ်ဒုးတဲာ်န့ၣ်တပှၢ်တၢၢ်တဲာ်တုၤလၢန့ၣ်, ဖဲန့ၣ်ခါန့ၣ်နၤ ပှၤ ဖးအီၣ်ဆူၣ်န့ၣ် ဖးအီၣ်ဆူၣ်န့ၣ်တဲာ်ထီၣ်လံနၤ, ဒီးဖးတဲာ်န့ၣ်ဧၢ တဲဒၣ်ဒီး မ့ၢ်နဟ့ၣ်ဒုယၤ ဃုသူဃုသးတကဲဘၣ်ဟီဧါဒီး တဲဒၣ်ဒီး တမ့ၢ်ဘၣ် ဟ့ၣ်ဒုဒု ယဟ့ၣ်ဒုနၤကဲလီၤ ခါအံၤန့ၣ် နကွၢ်စၢၤဝဲလ့ၣ်ဘၣ်နကျီၢ်တဒုအံၤ အိၣ်ဖျဲၣ်လီၤဒီး အဖးတဲနၤ အဖးကိးထံၣ်ဒဲးဒီး နတနာ်အီၣ်ယၤ, ဖးအီၣ်ဆူၣ်န့ၣ်တဲထီၣ်ဝဲလံ, ဒီးနမ့ၢ်တနာ်အီၣ်ပူၤ နမ့ၢ်တနာ်အီၣ်နၤ လဲၤဖီၣ်အလံာ်န့ၣ် တဲဝဲဒၣ် လဲၤဖီၣ်ဒၣ်လံာ်န့ၣ်, လဲၤဖီၣ်ဒၣ်လံာ်ဘျီ တဲထီၣ်ဝဲဒၣ်, နနာ်အီၣ်လံအံၤ အမိၢ်အဖါအံၤ, အမိၢ် တၢ်လဲၤဖီၣ်အလံာ်လံဒီး တဲဝဲဒၣ်အမိၢ်န့ၣ်ဘျီဒုဒီး ကျီၢ်မိၢ်ဒီး အဝဲ တဲဒၣ်လၢကျီၢ်ဖး နဆိကမိၣ်ကွၢ်မ့ၢ်ထံၣ် လံာ်တက့ၢ်ယဲနီၤ, ပၢပၢပၢဖဲန့ၣ်လီၤဒီး မၤယံာ်မၤနီၢ်ဝဲနၤ ဖးအီၣ်ဆူၣ်တဂၤလီၤ တူၢ်စိဝဲန့ၣ် ဖးအီၣ်ဆူၣ်တဂၤတူၢ်စိဝဲလီၤ မၤတဘၣ်လၢၤဒီး ဖဲန့ၣ်ခါန့ၣ်န့ၣ် အိၣ်လၢအမါလံနီၤ ဖးအီၣ်ဆူၣ်သ့ၣ်လီၤ အဝဲဒၣ် ဖးတဲာ်န့ၣ်နီၤ အမါအိၣ်လံမး ဝဲကၠီန့ၣ်န့ၣ် ဒီးတဲလၢပှၤမုၣ်ပှၢ်န့ၣ် ပှၤမုၣ်ပှၢ်မၤဘၣ် တဲဝဲဒၣ်ဒီးခါအံၤဒီး တိၢ်လီၤန့ၢ်ကွၢ် ယဒိၣ်ဖုပှၢ်ဖးတဲာ်န့ၣ်တဂၤ ထံၣ်အဃုသးနီတနးခံနၤမးနၤ, ပှၤဖုပှၢ်တမ့ၢ်ဘၣ်တိၢ်လီၤလီၤတိၢ်လီၤယၤ, ဖဲန့ၣ်ခါဒီး ပှၤမုၣ်ပှၢ်ဒီးတဲလီၤဒၣ် ဘီလၢဘၣ်ခနၣ်တဲဝဲဒၣ်, ဒီးမ့ၢ်ဘၣ်ယၤပှၤမုၣ်ပူၤလံၤမုၣ်ပှၢ်ခံခါခါအံၤဒုး တဲတဂ့ၤနီၤ လၢတဲာ်ညံၣ်တပှၢ်တၢၢ်ဘၣ်ထီၣ်လၢသူၣ်က့သးပှၢ်နီၤ, တၢ်သူၣ်က့သးပှၢ်လၢညါခါလၢတမံၤယထံၣ်ယၤတဒ်သိးလၢ သူၣ်က့သးပှၢ်ခဲခဲဘၣ်နီၤ, အဃိန့ၣ် ဘၣ်ထီၣ်လၢသးပှၢ်ဒီးဖးန့ၣ် တၢ်တဲဝဲဒၣ်နီၤ, ဖဲန့ၣ်ဒီးမၤယံာ်မၤနီၢ်သးဘၣ်နၤပှၢ် အိၣ်ဝဲဒၣ်လီၤလံနၤ တနံၤနံၤ တနံၤနံၤနၤ ဘၣ်ဝဲဒၣ်လၢ ဖးတဲာ်န့ၣ်ကလဲၤလံနီၤ, အဃိန့ၣ်ဒီး ခဲန့ၣ်ခါန့ၣ်န့ၣ် ပှၢ်အဘၣ်လၢ ဖးတဲာ်န့ၣ်တဂၤဒီးအမါဒီး ဆိကမိၣ်သူၣ်ဆိကမိၣ်သးဒီး အိၣ်လၢဟံၣ်လၢဃီတၢ်ကၢၢ်သူၣ်တၢ်ကၢၢ်ဘၣ်ယဲဒုးမၤတဘၣ်ဘၣ်နၤ, ဘၣ်ဆါ ခီနီထံၣ်အဒၢ ဘၣ်ဆါန့ၢ်မိၢ်ဂ့ၤသၣ်ပှ့ၤ အံသၣ်ပှ့ၤ လၢပူၤဃီပူၤတၢ်အီၣ်တၢ်အီဒ် အဃိန့ၣ်ဒီး ဖဲန့ၣ်ခါန့ၣ်တဘျီန့ၣ် နၤပှၢ် ဖးတဲာ်န့ၣ်လၢအမါန့ၣ် နၤလဲၤပူၤလဲၤဆါဝဲဒၣ်လၢ ပှၤတဝီပူၤန့ၣ်နီၤ ဆါပၠးခီဒူခီနီကန့ၣ်မ့ၢ်နၤ အဃိန့ၣ်ဒီး ဖဲန့ၣ်ခါန့ၣ်န့ၣ် ဖးတဲာ်န့ၣ်တပာ်ဘၣ် ပာ်လၢအမါတဂၤလီၤနီၤ ဒီးလဲၤဝဲဒၣ်န့ၣ် နၤဟးဆါဝဲဒၣ်န့ၣ် ဘၣ်တိၢ်နီၣ်ဝဲဒၣ်လၢ ဖးဟီၣ်ဆူၣ်ဟံၣ်နၤ ဖးတဲာ်န့ၣ်မါတဲ အီၣ်ခီနီယၤ အီၣ်ခီနီယၤ အီၣ်ခီနီ ပှ့ၤအီၣ်ခီနီယၤ ဖးဟီၣ်ဆူၣ်တဂၤဒီးနၢ်ဟူဒၣ်နၤ ဝဲဒိၣ်မုၢ်ပှၢ်န့ၣ် ဆါအီၣ်ခီနီဧါ ဆါအီၣ်ခီနီ တဲဒၣ် မ့ၢ်အထံအသၣ်န့ၣ် ဝံၤယၤတဲန့ၣ် အဝံၣ်ဝဲဝံၣ်ဝဲ မ့မ့ၢ်ယၤ မ့ၢ်ကၢ်ဒီး ယကအီၣ်သူ ယကအီၣ်စၢ်ကွၢ်ထံၣ်တဲဝဲဒၣ် မ့ၢ်ဝံၣ်ဒီး ယကအီၣ်ကွၢ်စၢ်ကွၢ်တစဲးမးတဲဝဲ ဒီးတမူတကိးဒီးတဲဒၣ်ဒီး ဘၣ်အိၣ် ဒီးမ့ၢ်ဘၣ်လၢဖးတဲာ်န့ၣ်ဒိၣ်ဖုပှၢ်တဂၤ ဝဲလဲၤခဲလဲၣ်တဲဝဲ သ့ၣ်ညါဘၣ်ဒၣ်လဲၤလၢဃၢၤလဲၤလၢစံးဧါဒီး သ့ၣ်ညါဘၣ် ဖဲန့ၣ်ခါန့ၣ် ပာ်လီၤကွၢ်ဒံး ပာ်လီၤကွၢ် နခီနီ ကအီၣ်စၢ်ကွၢ်ထံၣ်နီၤ မၤဘၣ်ဒီး အဝဲအီၣ်ဝဲဒၣ်ထံတစဲး အီၣ်ဝဲဒၣ်ဒီးခီနီန့ၣ် အီၣ်ဝဲဒၣ်ဒီးတဲဒၣ် ဒိၣ်မုၢ်ပှၢ်မ့တမ့ၢ်ဘၣ်ဒီး နထီၣ်တဲဆိဘၣ်စၢၤဒၣ်လၢ နဒိၣ်မုၢ်ပှၢ်လၢဟံၣ်ပူၤထံၣ်မး ယကအီၣ်စၢ်ကွၢ်ခီနီနီတစဲးမး မ့ၢ်အီၣ်ထံအီၣ်ဝံၤယၤနၤ လဲၤထီၣ်ဝဲန့ၣ်နီၤ လဲၤထီၣ်ဝဲဒၣ်ဝံၤလီၤဒီး တကၠိၢ်ဖိန့ၣ် ဒၣ်ပှၢ် ဖးတဲာ်န့ၣ်တဂၤဒီး ဖးတဲာ်န့ၣ်လီၤနီၤ ဖးအီၣ်ဆူၣ်မးဒီး sorry ဖးအီၣ်ဆူၣ်တဂၤဒီး ဖးအီၣ်ဆူၣ်လီၤနၤ အဝဲအီၣ်ဝဲတၢ်န့ၣ် အီၣ်ဝဲဒၣ်အီၣ်ဝဲဒၣ်တၢ်အဝဲတဂၤန့ၣ် အအီၣ်တၢ်ဆူၣ်မးနီၤ မၤတဘၣ်ဒီး အဝဲအီၣ်စၢ်ကွၢ်ဝဲတၢ်လီၢ်ဆိကမိၣ်ဝဲနီၤ အီၣ်ဝဲအီၣ်ဝဲအီၣ်ဝဲထံၣ်ယၤ တၢ်လၢပူၤတၢ်လၢကျဲနီၤ ဝဲကွၢ်ပူၤဝဲကွၢ်ဝဲဒၣ်တၢ်လၢကျဲနီၤ တကၠိၢ်ဖိဒီးဝဲ အဒိၣ်မုၢ်ပှၢ်က့ၤလီၤန့ၣ် အဒိၣ်မုၣ်ပှၢ်ဟဲက့ၤလီၤဘျီဒုယၤ အဒိၣ်မုၣ်ပှၢ်တဲဒၣ် ပှၢ် မၤသးဒ်လီၤယခီနီထံ, အတမ့ၢ်ဘၣ်, ဒိၣ်မုၣ်ပှၢ်တဲဒၣ် နမၤအီၣ်ခီနီထံခါ မ့ၢ်မတၤဒုးထံလဲၣ် တဲဝဲဒၣ်, ယမၤအီၣ်ခီနီထံခါကဲဒ့ၣ်ဘီထံယဲ တဲဝဲ, အဒ့ၣ်ဘီထံယၤ, ပၢန့ၣ်တၢ်အံၤဒုး ပှၢ်ဖးဝံဖးဆၢနၤတဲဒၣ်, လၢခံလၢလာ်ဒုး ပှၢ်တဲဒၣ် နဆါရူနဆါဒုးတဲဒၣ် နဘၣ်ဟဲဆါကိးမုၢ်နံၤလီၤ တဲဝဲ ပှၤတၢ်ဝံတဲဝဲ, ဒ့ၣ်ဘီထံနၤဝံမး မ့ၢ်ဧါ တဲဝဲ, ဒီးတမူတကိးလီၤ ဘၣ်အီၣ်ကွၢ်ယါအံၤယါဒီး မ့ၢ်ဝံဝဲဆၢဒီး, ဖဲန့ၣ်ခါန့ၣ် နပှၤဒိၣ်မုၣ်ပှၢ်တဂၤဒီး က့ၤကွၢ်အီၤလၢတပၢၤပူၤန့ၣ်, ခီနီဒီးလၢတပၢၤ ခီနီထံဒီးလၢနကွၢ်ဘူးကွၢ်ဝဲဒၣ်ဒီး ဒိၣ်ဖုပှၢ်ဒီး ဆိကမိၣ်သး နအီၣ်စါကွၢ်လီၤမ့ၢ် နအီၣ်ထံၣ်လၢကျဲအီၤ, အတဲဒၣ် ဒိၣ်မုၣ်ပှၢ်ဧၢ တဲဒၣ်ဒီး နတဲအီၣ်စါကွၢ်မ့ၢ်ယၤ, ဒီးပအီၣ်စါကွၢ်ဒီး ပအီၣ်လၢဝဲန့ၣ်, ဒီး ဆိကမိၣ်သးဒီး နကအီၣ်စါကွၢ်လၢလီၤ နအီၣ်တုၤလၢလၢနၤအီၤ တဲဝဲ, တဲဟဲလၢခံလၢလာ်န့ၣ်မ့ၢ် တဲဝဲဒၣ်, ဒိၣ်မုၣ်ပှၢ်ဧၢ တဲဝဲဒၣ် နမ့ၢ်ဟဲဒုးဟဲဆါန့ၣ် ဟဲဆါကိးမုၢ်နံၤကိးမုၢ်နံၤ တဲဝဲဒၣ်, နတၢ်အီၣ်န့ၣ်ဝံမး တဲဝဲဒၣ် နမၤအီၣ်ခီနီထံဒီးဝံ တဲဝဲ, ဒီးခီနီထံဒီးဝံလၢခီနီမုၣ်ပှၢ်ဒီးဝံအီၤ ဝံခဲလၢာ်ကပျီ တဲဝဲဒၣ်, ဒီးလၢသးပူၤဒီး ဒိၣ်မုၣ်ပှၢ်ဒီးတဲဒၣ် ဒီး တၢ်အီၣ်ဝဲဒုးအီၣ်ဒီးစါကွၢ်တဘျီကဲလီၤ မ့ၢ်အီၣ်အါဘျီအါဘျီမ့ၢ်ယၤဒုးထွံၣ်သံလံ ဖီၣ်လၢာ်လံ တဲဝဲ, မၤဘၣ်လီၤဘၣ်. တၢ်တဲဒၣ်ဖဲန့ၣ်တဘျီနၤ ဖါတဲန့ၢ်အမါတဂၤနီၤ, ဝံလီၤလၢ ခီနီတဲာ်ဧါမ့ၢ်လၢတပၢၤနီၣ်ဒိလၢ တီၤလီၤဝဲလၢခိၣ်သၣ်ဃံဒီး ဝဲက့ၤဝဲန့ၣ် က့ၤဝဲကစုကစုနီၤ, ပှၤမ့ၢ်လၢဖးဟီၣ်ဆူၣ်တဂၤတဲလီၤဝဲလံ ဒိၣ်မုၣ်ပှၢ်ဧၢ, ပှၤ တဘျီတခံဘျီဒီး အါဘျီအါဘျီဒီး ယဘၣ်နၢၤနၤယဲတၢ်အံၤ, မ့မ့ၢ်လၢနဝၤတခီပၤဒီးနၢၤယၤမးမး ယဘၣ်တူၢ်စိမးမး တဲဝဲဒၣ်. ဖဲန့ၣ်ဒၣ် ပှၤ ဖးဟီၣ်ဆူၣ်တဂၤနီၤ အိၣ်ဝဲဒၣ်ဖဲန့ၣ်ဒီးတသီခံသီ, တနံၤခံနံၤနၤ ဘၣ်ဘူးဘၣ်ဝဲဒၣ်လၢအခါဘိလီၤ လၢပှၤလဲၤဃုာ် ပှၤလဲၤသ့ၣ် ပှၤလဲၤကိးဘု ပှၤလဲၤကိးနီၣ်ဖဲန့ၣ်မး အခါန့ၣ်နီၤ, အိၣ်ဝဲဒၣ်လၢဒဲပူၤန့ၣ်တဂၤလီၤနီၤ. အဃိန့ၣ်ဒီး တအိၣ်ဒၣ်လၢအမါလၢၤဘၣ် ခါန့ၣ် အမါအိၣ်လၢသဝီပူၤမးနီၤ. တဲလီၤဝဲလံနၤ တၢ်အံၤဒုးဒီး တၢ်ကၢၣ်တၢ်ကူလီၤအသးကဲအံၤဒုး ပှၤဝဲသဝီဒုး ဝဲသဝီပူၤယိၣ်အံၤဒီး လၢယကျီၢ်အိၣ်တဒုနီၤ တဲဝဲဒၣ်ဒီး နၢၤဖးဒိၣ်ဖးထီဒီး ယလဲၤဃ့ဘူၣ်အသုလၢဘျၢၣ် အသုလၢယကျီၢ်ဒီး အသုတဘူၣ်ယပူၤဘူၣ်ယကျီၢ်နီတဒူၣ်နီတဂၤဘၣ် တဲဝဲဒၣ်. တၢ်အံၤဒီး ယအိၣ်ဒၣ်အံၤတဘၣ်ဘူးတဘၣ်ဘၣ်နၤ တၢ်အံၤဒုး ဘၣ်လဲၤလၢယတကိးခွါ အဝဲဒၣ် ဖါတဲန့ၢ်ဟံၣ်ဒၣ်အဒၢနၤ ယနၢ်ဃုဝဲတဲဘူးဝဲတဲဝဲဒၣ်ဒီး ဟ့ၣ် အိၣ်လၢအကျီၢ်ဖးဒိၣ်စုတဒုနၤ မ့ၢ်မ့ၢ်တမ့ၢ်ဧါဒီးတဲဝဲ, ယကလဲၤစးကွၢ်ဒ် မၤယံာ်မၤနီၢ်သးဝဲဒၣ် ဖးဟီၣ်ဆူၣ်န့ၣ်နီၤ. အဝဲလဲၤဒၣ်လၢဟံၣ်န့ၣ်, လဲၤဝဲဒုးလဲၤဝဲဒၣ်လၢအတကိးခွါဖါတဲန့ၢ်ဟံၣ်န့ၣ်နီၤ ကိးဝဲဒၣ် ဒိၣ်ဖု, ဒိၣ်ဖုဖါတဲန့ၢ်အိၣ်ယၤ, ဖါတဲန့ၢ်အိၣ်ဝဲယၤ, ဒီးမတၤတဂၤလီၤဟီ, ယၤလၢဒိၣ်ဖုဖးအီၣ်ဆူၣ်ဝဲ, ဟဲထီၣ်လၢဟံၣ်ပူၤ ဟဲထီၣ်လၢဟံၣ်ပူၤ, ဖဲန့ၣ်ခါန့ၣ်ဒီး ဖးဟီၣ်ဆူၣ်ဒီးလဲၤထီၣ်လၢဟံၣ်ပူၤန့ၣ်နီၤ, လဲၤထီၣ်ပူၤလဲၤထီၣ်တမ့ၢ်ဘၣ် ဒိၣ်ဖုဖါတဲန့ၢ် ယကစးတၢ်တမံၤဧါ စးဒီးစးဒီး ဝဲတဲဘူးဝဲတဲဝဲဒၣ်ဒီး နၤတဂၤအံၤတဲဝဲဒၣ်, နကျီၢ်အိၣ်တဒုမ့ၢ်ယၤ နကျီၢ်တဒုန့ၣ် ဖးဒိၣ်က့ဝဲတဲဝဲဒၣ်, မ့ၢ်အမံၤတမ့ၢ်ယၤတဲဝဲဒၣ် နကျီၢ်အိၣ်ဧါ, အဲ တဲဝဲဒၣ် ယကျီၢ်ဒုန့ၣ် အိၣ်လီၤတဲဝဲ, မ့ၢ်ဧါ ယကစးတၢ်မံၤဧါ မ့တမ့ၢ်အမၤဒ်အံၤမး, ဒိၣ်ဖုဖါတဲန့ၢ်, တဲဒၣ်နကျီၢ်လၢယကျီၢ်န့ၣ် တဲဝဲဒၣ် ပဟ့ၣ်ဒုးဘျၢၣ်ထံၣ် ပလီၤလီၤသးဘူၣ်ယၤတဲဝဲ, တဲဒၣ်, ဖးဟီၣ်ဆူၣ်ဧၢ တဲဝဲဒၣ် ယကျီၢ်တဒုန့ၣ် တဲဝဲ အဘျၢၣ်ပှၤ က့မး တဲဝဲဒၣ် ပှၤအိၣ်သဝီပူၤ တတီၤအံၤန့ၣ် ပှၤဘျၢၣ်လၢယကျီၢ်ပူၤယကျီၢ် တဘူၣ်နီတဒူၣ် ဘူၣ်နီတဂၤဘၣ် တဲဒၣ်, တၢ်လၢယကျီၢ်တဒုန့ၣ်နီၤ, အနၢၤအိၣ်တကပၤလီၤ တမ့ၢ်အနၢၤအိၣ်ခံကပၤဘၣ် အနၢၤကၢ်တကပၤလံ တဲဝဲ, အမ့ၢ်ဧါ နပှၢ်ခဲန့ၣ်တဘျီန့ၣ်န ဖးဟီၣ်ဆူၣ်ဒုး ဆိကမိၣ်လီၤသးဒုး, ယတကိးခွါဖါတဲန့ၢ်တဘျီဘူးတဘျီညါဒီး ကဘၣ်ဟ့ၣ်လီၤယၤ ဃုသးတဲဝဲ, နီတနၤခံနၤတဲဝဲဒၣ်, မ့တမ့ၢ်အမၤဒ်အံၤမးတဲဝဲဒၣ်, တကိးဖါတဲန့ၢ်ဧၢ, ဒီးနကျီၢ်ယကျီၢ် ပဟ့ၣ်ဒုးဘျၢၣ်ထံၣ်ဧါ ပလီၤလီၤသးနီၤ ဃုသးတနၤခံနၤလီၤတဲဝဲ, မ့ၢ်နကျီၢ်န့ၣ်ဘူး ယကျီၢ်ယၤ ယကျီၢ်နၢၤအိၣ်တကပၤလီၤနီၤ မၤမ့ၢ်မိၢ်နီၢ်ယဲ ပှၤတဝီဒုးပှၤတဝီပူၤတဖျၢၣ်အံၤ ပှၤတဘူၣ်ယကျီၢ်နီတဂၤဘၣ်. မ့ၢ်ယၤပမ့ၢ်ဘၣ်ဘျၢၣ်ဒီး ဟ့ၣ်ဒုးဘျၢၣ် ဟ့ၣ်ဒုးဘျၢၣ်လီၤနီၤ, ကဲကဲမ့ၢ်ယၤဒီး ပကလဲၤဟံးပူၤကလဲၤ ကိးလီၤပာ်လၢစံာ်ပျီပူၤန့ၣ်, ဒီးအဝဲက့ၤဟံးလီၤဘၣ်ကျီၢ်နၤ က့ၤဟံးလီၤဘၣ်ကျီၢ်လီၤယၤ အဝဲလဲၤလီၤလၢစံာ်ပျီပူၤန့ၣ်နၤ, လဲၤတုၤလံနၤ လဲၤတုၤဘူးန့ၣ် တဲလီၤဘၣ် တဲဒိၣ်ဖုဟဲတုၤလံဧါ တဲဝဲ, နကျီၢ်ယၤကျီၢ် ပဟ့ၣ်ဒုးဘျၢၣ်လၢယၤ, မ့ၢ်ဟ့ၣ်ဒုးဘျၢၣ်ဒီးဟ့ၣ်ဒုးဘျၢၣ်မၤဘၣ် တဲဝဲဒၣ် ဖါတဲန့ၢ်တဂၤ နပှၢ်ဝဲကဟ့ၣ်ဒုးဘျၢၣ်ကျီၢ်မ့ၢ်ယၤနီၤ, ဒီးဖးဟီၣ်ဆူၣ်ခံဂၤဒီး အဝဲအိၣ်လၢတၢ်ချၢန့ၣ် နကျီၢ်ခံဒုဒီး ကွၢ်ထံလီၢ်ပူၤ ကွၢ်ထံလီၢ်ဘၣ်လၢ မ့ၢ်လၢဖါတဲန့ၢ်ကျီၢ်တဒုဒီးတၢ်အနၢၤတခီပၤလီၤနီၤ, အဃူအဃိန့ၣ်ဒီး ပှၤဘျုးပှၤဘျၢၣ်ဝဲဒၣ်အပူၤအကျီၢ်တဘူၣ်တဘၣ်မတၤဒုလဲၣ်ဒီး အကျီၢ်တဒုဒီးတၢ် အတၢ်နၢၤအိၣ်တကပၤလီၤဒီး ပမ့ၢ်ဘျၢၣ်ဒီးသံဝဲန့ၣ် ပဆိကမိၣ်ကန့ၣ်မ့ၢ်နီၤ, ဒီးလၢဖါတဲန့ၢ်တဲဝဲဒၣ်လံ, ဒိၣ်ဖုဒိၣ်ဖု ဖးဟီၣ်ဆူၣ် တဲနကျီၢ်စ့ၢ်လံလံန့ၣ်, ယတဲနၤလံမ့ၢ်ယၤ ယကျီၢ်ဒုးဝဲဘူၣ်ဝဲဘျၢၣ်တဘူၣ်ဘၣ်အံၤ ဝဲမ့ၢ်ဘျၢၣ်ဒီး ပှၤပျံၤတၢ်ကိးဂၤဒဲးလီၤ ဝဲတကျီၢ်န့ၣ် အါ တမ့ၢ်ဘၣ် နကွၢ်မ့ၢ်ထံၣ်တဲ နကျီၢ်ဒုးန့ၣ်စ့ၢ်ဟီ, နကျီၢ်တဘူၣ်ယကျီၢ်ဘၣ်ဧါ, နကျီၢ်ဒုး ဆ့ဆ့ကီးလီၤဒီး နအိၣ်ပယီၤကပၤလီၤ စ့ၢ်လီၤလံနတထံၣ်ဧါ, အခဲန့ၣ်ဒီး တမ့ၢ်ဘၣ် တဲဝဲဒၣ် ဖးဟီၣ်ဆူၣ်နကျီၢ်စ့ၢ်ဟီ, တမ့ၢ်ဘၣ် လၢနကျီၢ်နအိၣ်တကပၤလၢအဝဲစ့ၢ်ဧါ, ဒီး ဖးဟီၣ်ဆူၣ်တဲလီၤန့ၣ်ဒီး ဖါတဲန့ၢ်ဧၢ, မ့ၢ်နဟ့ၣ်ဒုးယၤ ဃုသးတနၤခံနၤတကဲဘၣ်ဟီ တဲနကျီၢ်စ့ၢ်လံဒီး, အတၢ်န့ၣ်ယကျီၢ်စ့ၢ်တမ့ၢ်ဘၣ် ကွၢ်ဝဲဒၣ်လၢနကျီၢ်နၤ အဒိၣ် လီၤကွၢ်ဝဲဒၣ်လီၤသးကညီၤ မ့ၢ်ဘျၢၣ်ဝဲဒၣ်န့ၣ် အကသံဘၣ်ဖၢ တဲဝဲဒၣ် အဃိန့ၣ် ယကျီၢ်န့ၣ် အနၢၤအိၣ်တကပၤလီၤ. အဝဲ စံၣ်လၢဒီးနဟူဧါ တဲဝဲဒၣ် ဖဲန့ၣ်ခါန့ၣ်နၤ တဲယံာ်တဲနီၣ်တၢ်လီၤဝဲ, ပၢၢ်ဖါတဲညံတဂၤဒီး တဲညံလီၤလံနၤ တဲညံ တဲညံ တဲညံတုၤလၢအဝဲဒၣ်တကိးခွါလၢဖးဟီၣ်ဆူၣ် ဘၣ်ဟ့ၣ်ဒုးဝဲတဃုသးယဲၢ်နၤလီၤလံနၤ. ဖဲန့ၣ်တဘျီန့ၣ်နၤ ကွၢ်တဲယံာ်တဲနီၣ်ဒီး အိၣ်ဝဲဒၣ်တနံၤမးတနံၤနီၤ, ယံာ်ထီၣ်ယံာ်ထီၣ်ယံာ်ထီၣ်လံ တၢ်အခဲန့ၣ်ဒီး ဘၣ်လၢအဝဲဒၣ် ဖးဟီၣ်ဆူၣ်တဂၤဒီး အဖိကအိၣ်ပူၤ ဖိကအိၣ်ယဲၢ်န့ၣ်မးနၤ တၢ်နံၤဝံၤတၢ်နံၤန့ၣ်နၤ အိၣ်ဒီးအဒိၣ်ဖု ဖါတဲန့ၢ်ဒီး ဟဲလၢဟံၣ်န့ၣ်တဲဝဲဒၣ် ဒီး ဝံဒိၣ်ဖု ပှၤတဲနၢ်ဟူဝဲဒၣ်လၢနဖိကအိၣ်မ့ၢ်ယၤ, ဖးဟီၣ်ဆူၣ်, အမ့ၢ်ဝဲတဲဒၣ် အိၣ်ခိးခွါခိးခွါမ့ၢ်ဖိကအိၣ်တအိၣ်ဒီးတဲဝဲဒၣ်, ဒီးနဖိမ့ၢ်အိၣ်နကကိးန့ၢ်မံၤယဲလဲၣ်တဲဝဲဒၣ်, အတဲဒၣ်ဒီး ယဖိမ့ၢ်အိၣ်ဒိၣ်တၢ်ဂ့ၤဒိၣ်တၢ်ဝါဒ်ဒ်သးအပၢ်ဒီး ယကကိးန့ၢ်မံၤလၢ န့ၣ်မ့ၢ်တဲဝဲ ကၠီဂ့ၤကၠီဂ့ၤတဲဝဲ, ဒိၣ်တၢ်ဂ့ၤမ့ၢ်, မ့ၢ်ကၢ်နၤမ့ၢ်တဲဝဲဒၣ် ဖါတဲန့ၢ် နဖိမ့ၢ်အိၣ်နကကိးန့ၢ်မံၤယဲလီၤ. တဲဒၣ်အယၤဒုးဒိၣ်တၢ်ဂ့ၤဒိၣ်တၢ်ဝါ တဲဂ့ၤယပှၤပၢ်အိၣ်ပျိန့ၣ် တဲန့ၢ်ယပှၤပၢ်ဒီး ယကကိးန့ၢ်မံၤဝဲဒၣ်လၢ ကၠီစံ ကၠီစံ တဲဝဲ ကၠီစီစံမ့ၢ်, ကၠီစီစံဧါ မ့ၢ်ဝဲလဲၣ်နၤ, ခဲန့ၣ်တဘျီန့ၣ်နၤ တသီဖိခံသီဖိန့ၣ်နၤ ဖးဟီၣ်ဆူၣ်တဂၤဖိအိၣ်လံနၤ ပၢပၢပၢဖိထံၣ်ယၤနၤ ဒိၣ်တၢ်ဂ့ၤဒိၣ်တၢ်ဝါလီၤဂာ်ယသးအပူၤအပၢ်နၤ တနၤ, ဖဲန့ၣ်ခါန့ၣ် ထံၣ်လီၤလၢဖိခွါဒီးကိးဝဲဒၣ်အမံၤန့ၣ်နၤ, ကိးန့ၢ်အမံၤဝဲဒၣ်လၢ ကၠီဂ့ၤ ကၠီဂ့ၤနီၤ, ခဲန့ၣ်တဘျီန့ၣ်နၤ ဒိၣ်ဖုတဂၤဒီး အိၣ်ဖျဲၣ်ဝံၤန့ၣ်တလါနၤဖိန့ၣ်နီၤ, တၢ်တဲဝဲဒၣ်ဖဲန့ၣ်တဘျီန့ၣ် တၢ်သုဟံၣ်အိၣ်ဘူးလိာ်သးယံၤလီၤနီၤ, ခဲန့ၣ်ဖါတဲဂ့ၤတဂၤနၤ ဘၣ်လၢအမါန့ၣ် ဖိကအိၣ်ဖျဲၣ်လီၤယံၤလီၤနီၤ အဖိကအိၣ်ဖျဲၣ်လီၤခါန့ၣ်နၤ ပှၤတဲလီၤဝဲလံ, ဒိၣ်ဖုဧၢနၤဒုး, နဖိအိၣ်ဖျဲၣ်ဝံၤလံဘၣ်လၢယဖိအိၣ်ဖျဲၣ်လီၤနီၤ, ဒီး မ့ၢ်ဘၣ်အိၣ်ဖျဲၣ်လီၤအိၣ်ဖျဲၣ်ယၤ, ခဲန့ၣ်တတးဖိလီၤတအိၣ်ဒၣ်တနံၤညါနီၤ, ဖါတဲန့ၢ်တဂၤဒီး အဖိအိၣ်ပူၤဖိအိၣ်ဖျဲၣ်လီၤလံယဲနၤ, ဖိအိၣ်ပူၤဖိအိၣ်ဖျဲၣ်လီၤလၢယၤ လီၤအဲၣ်လီၤကွံနၤ တဲဂ့ၤယၤပှၤအပူၤအပၢ်ဒီး, တဲမးပူၤတဲမးတကးလီၤဘၣ် တၢ်တဲဒၣ်ဖဲန့ၣ်တဘျီန့ၣ် နအဖိအိၣ်ဖျဲၣ်ဝံၤလီၤနၤ ယံာ်ထီၣ်မးယံာ်ထီၣ် နဖိတဂၤလၢကအိၣ်ဝဲဒၣ် ယဲၢ်နံၣ်ဃုနံၣ်လံအခါန့ၣ် နပှၤ ဖဲန့ၣ်တဘျီန့ၣ် နပှၤဘၣ်ဝဲဒၣ်လၢ ဖးဟီၣ်ဆူၣ်ဧါ မ့ၢ်ဖါတဲန့ၢ်တဘျီန့ၣ် နအခါဒ်ဒီး ဘၣ်ဝဲဒၣ်လၢ ဖါတဲန့ၢ်အီၤ ဖါတဲန့ၢ် အပၢ်သံအမိၢ်သံဧါ မ့ၢ်တၢ်တဘူၣ်တၢ်တဘျီန့ၣ်ဒီး ပှၤယူၤပှၤလၢညါနာ်က့သ့ၣ်နီၤ တဲဒၣ်ဒ်ဒ်သိးဒ်တဖိသ့ၣ်နီၤ ဟ့ၣ်ဒုးအီၣ်ဝဲဒၣ်ပှ့ၤအီၣ်ဂ့ၤဒၣ်ကိၣ်ဖိနီဖိသ့ၣ်မၤသးလၢတဘၣ်ဂိၢ်တဘၣ်ဂီၢ်ယံၤဘၣ်ခါန့ၣ်နီၤ ပှၤမ့ၢ်ဟဲမၤဘုၣ်အသုသ့ၣ်လၢ တစဲးတမှဲၤလီၤလၢ လၢကိၣ်ဖိနီဖိလၢတၢ်မၤဘူၣ်တၢ်မၤဘူၣ်လၢပှ့ၤအီၣ်ဂုာ်တၢ်အဒ့ၣ်အဖိဒီးကျိၣ်ဖိစ့ဖိန့ၣ်ယါဒီးနီၤ, တၢ်ခဲန့ၣ်တဘျီန့ၣ်နၤ ပှၤ တၢ်တဲဝဲဒၣ် ဖါတဲနံၣ်တဂၤနီၤ တၢ်အဖုဟံၣ်ဘူးလီၤဖးယံာ်လီၤမးနီၤ, ဒီး ဖါတဲနံၣ်ဖိခွါန့ၣ်နီၤ လဲၤဟးဘူးလဲၤဟးဝဲဒၣ်လၢဖးဟီဆူၣ်အဖိခွါအိၣ်န့ၣ်နီၤ, လဲၤဟးတုၤဒၣ်လၢအဖိခွါဖးဟီဆူၣ်ဖိခွါအိၣ်န့ၣ် လဲၤတုၤလီၤဘျီဒုဒီး, ဒီးတဲဒၣ်တကိးခွါနဟဲဟးလၢယအိၣ်ဧါ, ဒီးနဟဲကၠီၤလၢကိၣ်တလိၣ်တဲဝဲ ယအီၣ်ယံမီၤ ဟ့ၣ်ဒုးအီၣ်ယံမီၤ တဲဝဲဒၣ် တကိးခွါ ယဟ့ၣ်ဒုးအီၣ်ဘူး ယဟ့ၣ်ဒုးအီၣ်နၤကဲဘၣ်ဧါ တၢ်အံၤ ယအီၣ်ဘၣ်တဘျီဘျီဘျီအံၤလီၤ ယအီၣ်ဘၣ်လၢယဖုသံ ယဖံသံလီၤ တဲဝဲဒၣ်, ယဖံသံ ဖုမ့ၢ်တသံ ယမၢတအီၣ်ဘၣ်ကိၣ်နီတဘျီဘၣ် တဲဝဲဒၣ်, တဲဒၣ်ဒီး နတအီၣ်ဘၣ်ဝဲဘၣ်ကိၣ်နီတဘျီ တဲဒၣ်ဟ့ၣ်ဒုးအီၣ်စ့မီၤ ယဘၣ်ဖးအီၣ်ယံဒီး, တဲဝဲဒၣ် ဟ့ၣ်ဒုးနၤကဲဘၣ် တလိၣ်ဘၣ် တလိၣ်ဘၣ် တဲဒၣ် လၢ တလိၣ်ဘၣ် တလိၣ်ဘၣ် လၢယပၢ်မ့ၢ်သံ လၢယမိၢ်မ့ၢ်သံမး လိၣ်ဘၣ် ယဟ့ၣ်ဒုးအီၣ်နၤကိၣ်တကဲယံာ်ဘၣ် တဲဝဲဒၣ်, ဖဲန့ၣ်ခါန့ၣ် မ့ၢ်အပၢ်တဂၤ ဖးဟီဆူၣ်ဒီးအိၣ်တဖီခိၣ်န့ၣ်တဲဒၣ်, ဖိခွါ ဖိခွါ နဟးတဲကျိၤ နဟးတဲကျီမနုၤလဲၣ်, နဆၢသံနပၢ်ဟီဧါ တဲဝဲဒၣ် ဒီးအဖိခွါတဂၤဒီးတသဲပူၤတသဲလီၤ နံၤထီၣ်ဝဲခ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 ဲ တၢ်တဲဒၣ်ဖဲန့ၣ်တဘျီနၤ ပှၤမ့ၢ်လၢပှၤဖိခံဂၤန့ၣ် လီၤမ့ၢ်လီၤဂာ်ဝဲဒၣ် ဖါတဲနံၣ်ဒီးအဝဲဒၣ်ဖးဟီဆူၣ်ယၤသ့ၣ်ညါဘၣ်ဖိခံဂၤန့ၣ်လီၤဂာ်ဒၣ် မ့ၢ်ကဒံဖီလီၤဖးယီၤဖီအမိၢ်အပၢ်လၢ ကိးအပၢ်န့ၣ် ဒီတကိးယၤန့ၣ် ဒီဖုယၤန့ၣ်ဘၣ်ဒီး ကလီၤဂာ်လၢဖးယီၤပတသ့ၣ်ညါဘၣ်နီၤ ခဲန့ၣ်ဒၣ်နဟးလိာ်ကွဲဝဲန့ၣ် ဟးလိာ်ကွဲနဟးလိာ်ကွဲနၤ ပှၤ အခါဘူးအခါလၢဘၣ်လၢဝဲဒၣ် ကဘၣ်ထီၣ်ကၠိ ကဘၣ်ထီၣ်ကီၢ်အပၢ်နီၤ ကလဲၤပူၤကလဲၤပှ့ၤဝဲဒၣ်အဖိခွါတဂၤဒီး တၢ်ကူတၢ်ကၤဒီးနီၤ ဆိကမိၣ်ဝဲဒၣ်ဒီးကဘၣ်ထီၣ်ကၠိ ကဘၣ်ထီၣ်ကီၢ်ဒီးဖဲန့ၣ်ခါန့ၣ်နီၤ တၢ်တဘျီန့ၣ်နီၤ လဲၤပူၤလဲၤပှ့ၤဒၣ်ဒီးဖးဟီဆူၣ်တဂၤဒီး လဲၤပှ့ၤဒၣ်အဖိခွါဆ့ကၤနီၤ လဲၤကိးဒၣ်ဖိခွါန့ၣ် လဲၤကိးဒၣ်ဖိခွါန့ၣ်နီၤ လဲၤယူၤဒၣ်ဆ့ဘူၣ်ဆ့ကၤန့ၣ်နီၤ ပှၤတၢ်တဲဝဲဒၣ်ဖဲန့ၣ်တဘျီနီၤ အဖိခွါတဂၤန့ၣ် တမ့ၢ်လၢ ဖိခွါဆံးဆံးတမ့ၢ်ဘၣ်နီၤ ကဲထီၣ်ဒီးပှၤအသးလီၤလၢ ပိာ်မုၣ်တကပၤမ့ၢ်နီၤ အပိာ်ခွါလီၤမ့ၢ်နီၤ အသးလီၤလၢပိာ်မုၣ်တကပၤ တဒ်သိးလၢအသးလီၤ မ့မ့ၢ်စးယါန့ၣ်မ့ၢ်နီၤ ပကတဲဘၣ်ဃးယါန့ၣ်မ့ၢ်နီၤ လဲၤတုၤဝဲဒၣ်န့ၣ် လၢစဲးပူၤန့ၣ် ကွၢ်ဘူးကွၢ်ဝဲဒၣ်ဒီး တဲဒၣ်ဖိခွါ ကွၢ်ကွၢ်ကွၢ်ဆ့ဘူၣ်ဆ့ကၤယဲ ပၢ်ကဃုကွၢ်န့ၢ်နၤထံၣ်နီၤ ဒီးပၢ်ဃုကွၢ်ဝဲန့ၣ်နီၤ ပၢ်ဃုပူၤ ပၢ်ဃုကွၢ်ဒၣ်နီၤ ဃုကွၢ်တကၠိဖိဒီး အဝဲတစဲးဒၣ်ဝဲနီၤ ပၢ်တဲဆ့ကၤဘ့ၣ်ယၤတစဲးဒၣ်ဝဲနီၤ တစူတစဲးဘၣ်ဘျီဒုးယၤ ပၢ်တဲကွၢ်န့ၣ်ကစၢ်ကွၢ်န့ၣ် အဝဲဃုကွၢ်ဝဲဃုကွၢ်ဃုကွၢ်ဘၣ်လၢပိာ်မုၣ်ဆ့ကၤအီၤဒီး ဒီးအပၢ်တဂၤဖုးမးလီၤဒီး အပၢ်တဂၤဖုးလီၤယၤ အပၢ်တဲဒီး ဒီးအဖိခွါဒီး ယတဲနၤဃုဆ့ကၤ ဃုဆ့ကၤလၢပိာ်ခွါဒီး လဲၤဃုလၢပိာ်မုၣ်နၤ နကဲပိာ်ခွါတမ့ၢ်ယၤ နကဲပိာ်မုၣ်ဧါ တဲဝဲ တမ့ၢ်ဘၣ်ဒီးတဲဒၣ် ပၢ်ဧၢ တဲဝဲဒၣ် နမ့ၢ်ကိးယမံၤလၢခံလၢလာ်န့ၣ်နီၤ တဲဝဲဒၣ် ယဃုဆ့ဘူၣ်ဆ့ကၤသ့ၣ်မးနီၤ နတလိၣ်ကိးလၢ ကၠီဂံၤလၢၤဘၣ်နီၤ အဃိန့ၣ်ဒီး ကိးယၤလၢနီၣ်ဂံၤနီၣ်ဂံၤ နဟူဧါ ဒီးအမ့ၢ်နကိးလၢ နီၣ်ဂံၤနီၣ်ဂံၤနၤဒီး မ့ၢ်နကဲပိာ်မုၣ်နကဲပိာ်ခွါ ဒီးယအိၣ်ဖျဲၣ်ပူၤ ယအိၣ်ဖျဲၣ်နမိၢ်မိၢ်နီၢ်နီၢ် နမၤလီၤသူနမၤလီၤသးလၢပိာ်မုၣ်ဘၣ်မနုၤဒ်လဲၣ် အပၢ်ဧၢ တဲနၤဝဲဒၣ်န့ၣ် လၢပဂီၢ်စူၤပဂီၢ်ဆံးခါလံ တဲဝဲဒၣ် အိၣ်ပာ်ယၤအံၤလီၤ တဲဝဲဒၣ် အပၢ်တဂၤကနၣ်ဘူးကနၣ်တမုာ်လီၤ ပၢ်က့ၤလၢဟံၣ်န့ၣ် ဒီးကွဲးလီၤဖိခွါဒီးက့ၤဝဲန့ၣ် မၤလၢအဝဲဒၣ်ဖါတဲနံၣ်တဂၤဒီး တၢ်န့ၣ်ဒီး ဟံၣ်အိၣ်ဘူးလိာ်သးအံၤလီၤနီၤ ဘၣ်လၢအဝဲကလဲၤဘူး အဝဲကလဲၤဝဲဒၣ် လဲၤပှ့ၤန့ၢ်ဆ့ဘူၣ်ဆ့ကၤအံၤလီၤ အဖိခွါဆ့ဘူၣ်ဆ့ကၤအံၤလီၤနီၤ ဒီးအဝဲလဲၤပှ့ၤဘူးလဲၤပှ့ၤဝဲန့ၣ် ဒီးလဲၤကိးဒၣ်ဒီးဖိခွါန့ၣ် လဲၤကိးဒၣ်န့ၣ် လဲၤလဲၤလဲၤတုၤလီၤန့ၣ် လၢစဲးပူၤန့ၣ် ကွၢ်ဝဲကွၢ်ဝဲဒၣ်ဒီးဖိခွါကွၢ်တကွၢ်တဂ့ၤနီၤ ကွၢ်ဂ့ၤလီၤလၢပိာ်မုၣ်ဆ့ကၤဘျီဒီး လဲၤယွဲဝဲဒၣ်ဝဲဒၣ်ပိာ်မုၣ်ဆ့ကၤန့ၣ် ဒီးတဲဝဲဒၣ်လံ ဖိခွါဒီး နကဲလၢပိာ်လုၢ်ပိာ်ခွါ နကမၤလၢပိာ်မုၣ်ဆ့ကၤ နမၤမနုၤဒ်လဲၣ် တဲဝဲ ပၢ်ဧၢ တဲဒၣ် ယကွၢ်က့ၤလၢပိာ်မုၣ်ဆ့ကၤ ပိာ်ခွါဆ့ကၤဒီး ယကွၢ်ဘူးယကွၢ်တဂ့ၤဘၣ် တဲဝဲဒၣ် ဒီးကၠီဂ့ၤ ကၠီဂ့ၤ နၤတဂၤအံၤဒီး ယလုၢ် နၤလၢ ဆိကမိၣ်သးလၢပိာ်လုၢ်ပိာ်ခွါတမ့ၢ်ဧါနၤ နကဲပိာ်မုၣ်ဧါ ယကဲပိာ်ခွါတမ့ၢ်ဧါ ယကဲလၢပိာ်မုၣ်ဟီ တဲဒၣ် ပၢ်ဧၢ လၢခံလၢလာ်ဒီး နမ့ၢ်ကိးဘူး နမ့ၢ်ကိးယၤဒီး ကိးယၤလၢ ကၠီစံတဂ့ၤနီၤ အဃိန့ၣ် နကိးယၤလၢ နီၣ်ဂ့ၤ နီၣ်ဂ့ၤနီၤ ပၢ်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  အပှၤပၢ်ပံလီၤ ဘျီဒီးပၢ်က့ၤလီၤနီၤ အပၢ်က့ၤ အပၢ်က့ၤလီၤန့ၣ်နီၤ ဖဲန့ၣ်တဘျီန့ၣ်နီၤ မ့ၢ်လၢဖးဟီဆူၣ်တဂၤဒီး က့ၤတုၤလီၤလၢဟံၣ်န့ၣ်နီၤ က့ၤကိးလီၤ ပှၤမုၣ်ပှၢ်န့ၣ်နီၤ တဲဒၣ် ပှၤမုၣ်ပှၢ် မုၣ်ပှၢ် ဒီးနဖိဒုးနဖိခွါတဂၤအံၤဒီး ဆိကမိၣ်သးလၢနအိၣ်ပူၤနအိၣ်ဖျဲၣ်ခါဒီး အဝဲလီၤပိာ်ခွါတမ့ၢ်အီၤ, ဒီးလဲၤပူၤလဲၤပှ့ၤဒၣ်ဒီး ဆိကမိၣ်သးလၢအဝဲကယွ့လၢပှၤပိာ်ခွါဆ့ကၤ, အလဲၤယွ့လၢပိာ်မုၣ်ဆ့ကၤအီၤ ကကလဲၣ်နၤ, နဖိခွါတဂၤ, တဲဒၣ်ဒီး ပှၤမုၣ်ပှၢ်မ့ၢ်လၢညါခါဒီး နအဲၣ်ပူၤနအဲၣ်ယၤခါမ့ၢ်နလဲၤဘၣ်ကၠီလီၤ ပှၤပိာ်မုၣ်ဟီတၢ်အံၤ တမ့ၢ်ဘၣ် တဲဒၣ် ပှၤဖုပှၢ်ဧၢ နဟးတဲပူၤနဟးတဲကျီယဲန့ၣ်ဂ့ၤ တဲဝဲဒၣ်, ဒီးအဝဲကွၢ်ဝူကွၢ်ဝဲဒၣ်အခါန့ၣ် နသ့ၣ်ညါလီၤနသးယၤ တဲဝဲဒၣ်, နဖိန့ၣ် အသိၣ်နၤယန့ၣ် နသ့ၣ်ညါ တဲဝဲဒၣ်, အဖိသိၣ်ယၤမတၤဒ်လဲၣ်တဲဝဲ ဒီးတဲယတဲနီၣ်ဒီး အိၣ်ဝဲဖဲန့ၣ်န့ၣ် ပကတဲဘၣ်ဃးဝဲဒၣ်လၢ ဖါတဲနံၣ်တဂၤလီၤ. ဖါတဲနံၣ်တဂၤဒီး ဟးက့ၤလီၤလၢဟံၣ်လၢဃီန့ၣ် ပှၤတဲလီၤအမုၣ်ပှၢ် အမုၣ်ပှၢ်, တဲဒၣ်လၢနၤအံၤဒီး မ့ၢ်လၢပူၤမ့ၢ်လၢညါခါန့ၣ် နဖိခွါတဂၤအံၤ ဖဲပှၤနတအဲၣ်လၢယီၤအခါန့ၣ် နတ့လၢအပိာ်မုၣ်တဂၤယံဟီ, ခဲခဲအံၤဒီး ယကွၢ်နဖိခွါဒီး ဆိကမိၣ်သးလၢနတ့လီၤခါဒီး ပိာ်ခွါဆံးဆံးလီၤ. တမ့ၢ်ဒီး ခဲခဲအံၤ အလီၤလၢပိာ်မုၣ်တကုာ် ပိာ်ခွါတကုာ်ယဲလၢနတၢ်အံၤ အလီၤလၢမ့ၢ်စးကုာ်ဒုးမ့ၢ်ဝဲလၢနၤ, တဲဒၣ်ဒီး တကးလဲၣ်နၤ, တဲဒၣ်အဖိလံၤမုၣ်ပှၢ်ဧၢ အဖုပှၢ်ဧၢ, နဟးတဲပူၤနဟးတဲကျီယဲနၤ, ပှၤတတူၢ်ပှၤတတ့ဘၣ်ညီနုၢ်တဂၤ တဲဒၣ်ဒီး တမ့ၢ်ဘၣ်ယကွၢ်စီနဖိမုၣ်တဂၤယဲ, နဖိခွါတဂၤယဲ လီၤလၢပိာ်မုၣ်ဧါ နကွၢ်ဒ်ဧါ တဲယတဲနီၣ်တၢ်ဖဲန့ၣ်တဘျီန့ၣ်နၤပှၢ်, မ့ၢ်လၢဒိၣ်ဖုပှၢ်ဖးဟီၣ်ဆူၣ်ဒီးဖးတဲနံၣ်ခံဂၤန့ၣ်နၤ, တိၢ်နီၣ်လီၤဘၣ်ဘျီဒ်ယၤ အဝဲကဒိကဒံတၢ်ခံဂၤန့ၣ်ဒီး အဲ ပှၤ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 , တၢ်ဂ့ၢ်ဝဲဒုးယဘၣ်သူဘၣ်ယသးတမုာ်ဘၣ် တဲဝဲဒၣ်, ဒီး ဖးဟီၣ်ဆူၣ်တဲလီၤဖးတဲနံၣ်န့ၣ် ဒီးဘၣ်မတၤဒ်လဲၣ် ဘၣ်ဘူဘၣ်သးတမုာ်ဒီး အါ တမ့ၢ်ဘၣ် ဒိၣ်ဖုဧၢ, ဆိကမိၣ်ဝံၤဆိကမိၣ်သးဒီး ယဖိဒံဖိခွါတဂၤအံၤဒီး ဖီဖီခါဒီး ဆိကမိၣ်လၢပိာ်ခွါဆံးဆံးတဲဝဲဒၣ်, ခဲအံၤမးဘၣ်လၢ မၤလိာ်သးလၢပိာ်မုၣ်တကုာ်ပိာ်ခွါတကုာ် ထံပှၢ်ယသးဘၣ်ဒိနၤ တဲဒၣ်ဒီး ဆိကမိၣ်သးကလီၤဂာ်အပၢ်တၢ် လီၤဂာ်အပၢ်ဒီးလီၤဂာ်လၢအမိၢ်တကပၤလီၤ မၤယၤက့ၤယၤလဲၣ် တဲဒၣ်, နဒိၣ်ဖုဧၢ တဲဘူးတဲလၢတဂ့ၤ တဲဝဲဒၣ်, ခဲအံၤဒုးနၤ ပှၢ်မ့မ့ၢ်လၢယဒံၣ်ယဖိ တဲဝဲဒၣ် ယၤတခီပာ်သ့ၣ်ကကန့ၣ် ဒ်သိးနၤယလီၤ, ဆိကမိၣ်သးဒီး ဆိကမိၣ်သး ကလီၤဂာ်လၢအပၢ်ဒီး ကအီၣ်ဆူၣ်ကတဲဂ့ၤလီၤဂာ်ယသးပၢ်ဒီး တမ့ၢ်လီၤဂာ်လၢအမိၢ်က့လီၤ. ခဲန့ၣ်ဒၣ် ပှၢ်ပှၢ်မၤ ပမၤယံာ်မၤနီၢ်သးတဂ့ၤ ဟဲတၢ် ဖါတဲနံၣ်ဧၢ ကဲကဲကဲ, ပကၠီၤလီၤပကု ပကၠီၤလီၤတခွဲဘိ ပလဲၤတခွဲညၣ်အီၣ်သၣ်တဲဝဲ, မ့ၢ်မၤလၢနဒံၣ်နဖိယါအံၤဒီး ပှၢ်ကဲလီၤကဲလီၤယံာ်ယံာ်လီၤဒီးဘၣ် အါထီၣ်တၢ်ဖံးတၢ်မၤလီၤ ဟၢ ပလဲၤတခွဲသၣ်, ကိးလီၤသးနၤ လဲၤတခွဲယၤတခွဲဒီး ကိးလီၤသးခံဂၤန့ၣ်ဒီး ဘၣ်တကိးအံၤနၤ, တဲလီၤသးဘၣ်နၢ်ဂ့ၤမး ပှၤဒီတကိးခံဂၤန့ၣ်နီၤ, တၢ်တဲဝဲဒၣ် ပှၢ် ဖဲန့ၣ်တဘျီန့ၣ်နၤ လဲၤလၢထံကျိပူၤ အမဲာ်လၢစံာ်ပျီပူၤနၤ, တခွဲဝဲဒၣ်န့ၣ်နၤ လၢထံကျိပူၤန့ၣ် တခွဲတခွဲတခွဲန့ၣ် တုၤလၢဂီၤခီ 8 နၣ်ရံၣ်န့ၣ်, တုၤလၢမုၢ်ဟါလီၤ 2 နၣ်ရံၣ် 3 နၣ်ရံၣ်န့ၣ် အခါန့ၣ်နၤ ပှၢ် ညၣ်တအ့ၣ်ဘူးညၣ်တအ့ၣ်နီတဘ့ၣ်ဘၣ်, မ့ၢ်ဖါတဲဂ့ၤတဂၤနၤ တခွဲလီၤဆ့ၣ်နီၤဝဲဖဲန့ၣ်နၤ ဆ့ၣ်နီၤဆ့ၣ်နီၤဖဲ ဖဲသီခါန့ၣ်နၤ မ့မ့ၢ်လၢသးဝဲဒၣ် ဖးအီၣ်ဆူၣ်တဂၤန့ၣ်ဒီး တခွဲတခွဲတခွဲညၣ်တအ့ၣ်နီတဘိလီၤဘၣ် တဲလီၤဝဲဒၣ် အ့ တၢ်အံၤဒုး ဝ့တကိးခွါတဲဒၣ်, ညၣ်တအ့ၣ်ဘူးညၣ်တအ့ၣ်နီတဘိယါအံၤ နလဲၤကွၢ်စးထံပူၤထံကျိပူၤဒံးဧါ, နလဲၤဖီၣ်ကလၢထံၣ်မ့ၢ်ကထံၣ်ညၣ်ဘိဘိယါ, နဖီၣ်မ့ၢ်ကလၢ ဖီၣ်မ့ၢ်ကနၢၤန့ၣ် တဲဝဲဒၣ်, မ့ၢ်န့ၢ်န့ၣ် နကိးယၤ ယကလဲၤဖုလီၤဒံးနၤ, ဖဲန့ၣ်ခါန့ၣ်နၤ ပှၢ် တဲထီၣ်ဝဲဒၣ်တၢ်အံၤဒုး တကိးခွါဘၣ်မၤကန့ၣ်ဟါတၢ် တမၤကန့ၣ်ဘၣ်ဟီ, ဘၣ်မၤကလဲၣ်တဲအံၤ, တကိးခွါဘၣ်မၤကန့ၣ် မ့ၢ်တမၤကန့ၣ်ဒီး ဘၣ်လီၤလၢပက့ၤလၢဟံၣ် ပက့ၤလၢဃီဒီး ညၣ်တဘူးညၣ်တနံၤနီတဘူး ပလဲၤဟဲတၢ်အံၤတဆၢကတီၢ်လၢခီလီၤလီၤ ပမ့ၢ်က့ၤလၢဟံၣ်လၢဃီဒီး ပှၤမုၢ်လံၤမုၢ်ပှၢ်ကအံးန့ၢ်ပှၤ တဲဝဲဒၣ် မ့ၢ်ယဲၢ်တကိးခွါနတဲန့ၣ်ဘၣ်, ဖးဟီၣ်ဆူၣ်တဲယဲန့ၣ်ဒီး, မၤယံာ်မၤနီၢ်ဝဲနၤ ပှၢ် ဖဲဖဲန့ၣ်ခါန့ၣ်န့ၣ်, ဖးဟီၣ်ဆူၣ်တဂၤဒီး ဘျ့ၣ်လီၤဆံးဘိဆံးကး နကလဲၤယူၤဖီၣ်ဝဲဒၣ် ညၣ်လၢထံကျါန့ၣ်လီၤနီၤ. ဒီးဖါတဲနံၣ်တဂၤဒီး မၤယံာ်မၤနီၢ်သးဝဲနၤ ဖးဟီၣ်ဆူၣ်ကယူၤလီၤထံဒီးဆိကမိၣ်သးနီၤ, အဝဲထူလီၤဝဲဒၣ် ဖးဟီၣ်ဆူၣ် ဖးအီၣ်ဆူၣ်ဒီးလၢထံကျိပူၤထံဒီး, တကိးခွါပျုၢ်သံဟီဧါ မ့ၢ်နထူလီၤတဲာ်ဝဲလၢထံကျါဟီ, အါ တဲတမူတကိးလီၤ တဘၣ်နီတမံၤမၤလိာ်ကွဲလီၤဘၣ်လီၤ, တဲဒၣ်, ဃုဖီၣ်ကလၢလၢညါတဲအါဘူးတဲအါနီၢ်တဂ့ၤ, ညၣ်ဒီးနကလဲၤပူၤ နကလဲၤဖီၣ်ထံကျိပူၤ နကလဲၤဖီၣ်ကန့ၣ်ထံကျိဖးဒိၣ်ဒီဘူးလီၤဒီး မ့ၢ်နဟးဃုဖီၣ်ကဘၣ်ယဲနီၤ ပှၤလၢညါဘၣ်လီၤ ပှၤညီလၢညါ ပှၤညီပျံၤဂၤလၢတဲတဘၣ်ဝဲယနီၤ ညၣ်ဒီးနကဃုဖီၣ်ကလၢာ် ဃုဖီၣ်ကလၢာ် မ့ၢ်အဘၣ်ဂၤန့ၣ် ဃုဖီၣ်ကလၢာ်ဘၣ်ယဲ ပှၤတဲဝဲဒၣ်လၢညါနီၤ ဖဲန့ၣ်ခါဒီး မ့ၢ်ဖးဟီၣ်ဆူၣ်ဒီး ဟးဃုဖီၣ်ကလၢာ်ညၣ်န့ၣ် ဃုဖီၣ်ကလၢာ်ညၣ် ဃုဖီၣ် ဃုဖီၣ် ဃုဖီၣ်ဒီး မ့ၢ်လၢဖးတဲန့ၢ်ဒီး အဝဲ စံးဝဲလံနၤ ဖးဟီၣ်ဆူၣ်နဃုညၣ်ဘၣ်ယဲ အတဲတကိးခွါဧၢဒီး ပဃုဖီၣ်ဒုးဃုဖီၣ်ညၣ်တဘၣ်နီတဘျီဘၣ်မၤဒ်လဲၣ်တဲ ဟးက့ၤထီၣ်က့ၤထီၣ်က့ၤထီၣ် မၤလၢယၤလံကလဲၤလံ ဖဲန့ၣ်တၢ်န့ၣ် နတၢ်တဲဝဲဒၣ် ဖးတဲန့ၢ်တဂၤဒီး မၤယံာ်မၤနီၢ်ဘၣ်ဝဲ အဝဲဘျ့ၣ်လီၤဆၢဘိၣ်ဆၢကၤ အဝဲဘျ့ၣ်လီၤအဝဲပီၢ်ပယၤမ့ၢ်လၢဒ်လဲၣ်နီၤ ခဲန့ၣ်ဒီး ဖးဟီၣ်ဆူၣ်ဒီးဟးကူၣ်ဟးက့ၤထီၣ်ဒီး တဲလီၤဝဲလၢ တကိးခွါမၤလၢနၤလံ ဖးတဲန့ၢ် မၤလၢယၤထံၣ် ဖဲန့ၣ်တၢ်ဒီး ဝဲ မၤယံာ်မၤနီၢ်ဖးယံာ်ဘၣ်နီၤ ဝဲလၢကဖုလီၤထံကျါန့ၣ်ဧါနၤ ဖးဟီၣ်ဆူၣ်တဂၤဒီး မၤယံာ်မၤနီၢ်ဖးဝဲ ဖးဟီၣ်ဆူၣ် ထူဝဲအခံဒ် အဝဲလီၤလၢထံကျါထူ ဖဲန့ၣ်လီၤ တၢ်တဲဝဲဒၣ်တၢ်ခံဂၤန့ၣ်နီၤ အတၢ်အဲၣ်တၢ်ကွံနီၤ တၢ်တမူတကိး လၢဂီၢ်ဆံးခါတုၤလၢဂီၢ်ဒိၣ်လီၤနီၤ အဃိန့ၣ်ဒီး အမုာ်လီၤဘၣ်မၤလီၤဘၣ်ဖဲကတိၤဘ့ၣ် မုာ်လီၤဘၣ်ခဲလၢာ်ကၠိပျီလီၤနီၤ အဃိန့ၣ်ဒီး ကဲတၢ်တဲတဖျၢၣ်န့ၣ် ကတၢၢ်ဖဲန့ၣ်လီၤနီၤ တၢ်တဲတဖျၢၣ်အံၤဒုးအိၣ်ဝဲဒၣ်ဒီးအမံးနံး 40 ဘျဲၣ်လီၤနီၤ အဃိန့ၣ် တနၣ်ရံၣ်တအိၣ်ဘၣ်နီၤ အဃိန့ၣ်ဒီး အဃိန့ၣ် ယတဲဘူးယတဲတၢ်မ့ၢ်ကဘူးမ့ၢ်ကမၣ် sorry နီၤ အဃိန့ၣ် နၢ်ပူၤဒုးနၢ်ပၢၢ်စၢၤယၤယဲ ပှၤတဲဂ့ၤယၤဒုး တၢ်တဲတဖျၢၣ်ဒုးအမုာ်ဒုးအမုာ်မးနီၤ ယက့ၤတဲက့ၤဒီးမၤဘၣ်တဘၣ်ဒုးတဘၣ်လၢၤဘၣ် အဃိန့ၣ်ဒီးနီၤ ယတဲတၢ်မ့ၢ်လီၤတိၢ်မ့ၢ်လီၤတဲာ်မ့ၢ်ကဘူးမ့ၢ်ကမၣ်ဒီး ဝံသးစူၤဝံသးကမီၤနီၤ အဃိန့ၣ်ဒီး ပတဲတၢ်တဂၤဒီးတဘၣ်ဘူးတဘၣ်ခဲလၢာ်ဘၣ်နီၤ တၢ်တဲတဖျၢၣ်ဖဲန့ၣ် နကစၢ်မ့ၢ်တထွဲထီၣ်ဘၣ် နကစၢ်မ့ၢ်တတဲဘၣ်န့ၣ် နမ့ၢ်နၢ်ဃုဘၣ်တဲန့ၢ်နၤယဲန့ၣ်ဘျီန့ၣ် တခီဘျီန့ၣ် အဝဲကဘူးကမၣ်အိၣ်လီၤနီၤ ဝံသးစူၤနီၤ မ့ၢ်ကဘူးမ့ၢ်ကမၣ် ကဲ ကိးlike ကိးshare ဟ့ၣ်ဂံၢ်ဟ့ၣ်ဘါနီၤ အဃိန့ၣ်ဒီး မၤန့ၢ်အီၣ်ကဲပဒုၣ်ပဒါလၢဟံၣ်ဖိဃီဖိ ကိးဒံကိးဂၤ တၢ်ဘျုးလီၤ.